Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ် ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီပုၢ်ဒီဝဲၢ် ပုၢ်ဖိဝဲၢ်ဖိ ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တၢ်တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီးစီၤခရၣ်န့ၣ် တကတီၢ်အံၤန့ၣ် ယဟဲက့ၤန့ၣ် ယကပျၢ်လီၤန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အတၢ်လဲၤကျဲ အကူန့ၣ် 34 ကူ, ဒီးယဆိကမိၣ်ယကဟဲတဲန့ၢ်သုလၢဖဲမဟါတခီန့ၣ်လံ. ဘၣ်ဆၣ်သနာ်က့ဒီးပှၤ နၢ်တပ့ၢ်တပီယံၤဘၣ်, ပှၤသးပှၢ်တဲဝဲဒၣ်ပျုၤထးယွၤအနၢ်တလိၤ အနၢ်ဘျးထီလၢလ့လိၤဒုး မ့ၢ်ဒၣ်ယၤလီၤ. တၢ်ဂၢၢ်တၢ်ချံဒီးဘၣ်သးလဲၤခးအီၤသူၣ်, လဲၤခးအီၤသူၣ်ဒီး ဟဲက့ၤဝံသၢဒုအပှၤ, နဟဲက့ၤကျဲန့ၣ်ဖးယံၤ, ဒီးစနိလီၤယံၤကဲကိၣ်လိာ်လီၤပၠးပှၤ, နကသါန့ၢ်တၢ်ချံအါတလၢဒီး ကဲထီၣ်ဖုတၢ်ဆိးက့, အဃိန့ၣ်ဒီး မ့မ့ၢ်ပှၤလၢကနၣ်ဝဲယကလုၢ်သီၣ်မ့ၢ်စဲဒီး သုဘၣ်သ့ၣ်ညါလၢယတဲန့ၢ်သုဒ်သိးလၢပျၢၤလၢညါအသိးလီၤ. ပှၤလၢကနၣ်ဝဲမ့ၢ်တစဲဘၣ်ဒီး ဝံသးစူၤ comment ဖဲတၢ်ဖးလၢ်, ဒီးယကတွဲက့ၤညါဒီးမ့ၣ်အူတထံၣ်, ဘၣ်သ့ၣ်သ့ၣ်ဒီး ယကိာ်ပူၤကကလၢထီၣ်တကဲယၤသ့ၣ်ညါဘၣ်. ဒီးတချုးလၢပလဲၤလၢတၢ်တဲဒံးဘၣ်န့ၣ် ယအဲၣ်ဒိးဘူၣ်ဘၣ်သ့ၣ်ညါလီၤတၢ်တစဲးကွဲဖိ ဒီပုၢ်ဒီဝဲၢ်လၢ မ့ၢ်ဘၣ်သးယံာ်တလၢဝဲယံာ်န့ၣ် တမ့ၢ်တၢ်မၢဆူၣ်ဘၣ်. အအံၤန့ၣ် ယဒီပုၢ်ဝဲၢ်ခွါအိၣ်ဝဲဒၣ်ခံဂၤ, တတၢတဂၤဒုးကဲဝဲဒၣ်ပှၤတဲတၢ်လ့ပျၢၤဖိလီၤ. အဝဲအ YouTube channel မံၤလၢ Karen Library Book, ဒီးမ့ၢ်ယတဲလီၤဝံၤတဘျီလံ ယတိၢ်နီၣ်တဘၣ်လၢၤဘၣ်, ဒီးမ်ပကလဲၤဟ့ၣ်ဂံၢ်ဘါသကိးကၠီနီၤ. အဃိန့ၣ်ဒီးမ့မ့ၢ်လၢခံဂၤတဂၤန့ၣ် ဘၣ်ဃးလၢတၢ်သူၣ်ဝံၣ်သးဆၢတကပၤ, အဝဲပုၢ်ဒ့တဂၤန့ၣ် အ YouTube channel မံၤလၢ GND Karen Song Channel, ပှၤယဖးကီးလီၤဝဲကျိးစဲတံနၤ. အဃိန့ၣ်ဒီး မၤထီၣ်တၢ်သးဝံၣ်သီ, မၤထီၣ် YouTube သီက့ၤလီၤ. ပကလဲၤဟ့ၣ်ဂံၢ်ဟ့ၣ်ဘါကၠီ ကိးလါကိး subscribe ကၠီက့ၤနီၤ. အဃိန့ၣ်ဒီး ယတဲတၢ်မ့ၢ်နီၢ်ဖုတၢ်ခံပနံးညါတီၢ်ပူၤဒီး ဝံသးစူၤဝံသးကမီၤ, အ so sorry လီၤ ပတမၤယံာ်မၤနီၢ်ပသးလၢၤဘၣ်. ဒီးပကလဲၤညီလၢမိၤဆိဖးဒိၣ်ဖးဘံၣ်ခိၣ် အကူ 34 ကူအဂ့ၢ်အကျိၤန့ၣ်လီၤ. ပှၤတဘျီန့ၣ် နတၢ်တဲဝဲဒၣ်ဘၣ်ဃးလၢဖါလံၤကျိန့ၣ် ပျၢ်ထီၣ်ဝဲဒၣ်မိၤဆိဖးဒိၣ်ဖးတကံအခံန့ၣ် နတဘျီန့ၣ်က့ၤဝဲလၢတဝီနၤ, က့ၤဒီးက့ၤ, က့ၤမ့ၢ်တဲလၢဖုၣ်န့ၣ် ပှၤက့ၤတၢ်န့ၣ်ထီၣ်ဘၣ်တဘျုးလၢအသီညါက့ၤ, ပှၤက့ၤလၢကျဲခါန့ၣ် တမ့ၢ်က့ၤလိာ်ကွဲက့ၤဘၣ်. ဘၣ်ဃးလၢဖါလံၤကျိန့ၣ် ပှၤဖးန့ၣ်ဟးန့ၣ်ကလုၢ်အါကထါအါနၤ, ပှၤတဲလၢသးဘုလါန့ၣ် သီၣ်ကိးညါဒံး ပှၤလၢဖါလံၤကျိမးကး, ဝါဒ် ဖဲလဲၣ်မံပှၤ, အဝဲဒီးထးခိၣ်ကၠီန့ၣ်ဆူၣ်ပၠး နကးထံန့ၢ်ပှၤဖိမုၣ်ဂံၢ်ဒီးကါလဲၣ်လဲၣ်, ဒီးမ့မ့ၢ်လၢ မိၤဆိဖးဒိၣ်ဖးတကံန့ၣ် ပှၤတဂၤန့ၣ် အတဲလိာ်ကွဲတၢ်မုာ်က့ၤ, အတဲလိာ်ကွဲတၢ်တဘျီတခီၣ် ဖိဒံဖိသၣ်ရ့သ့ၣ်ညါလိာ်သးဧၢ, တဘျီန့ၣ် က့ၤန့ၣ်က့ၤခးအီၤပၠးဒီးယုၢ်ဖိဃဲဖိလံာ်လူၤနိဃဲ, ဆၣ်ဖိကီၢ်ဖိလၢအဒိၣ်တခးဝဲဘၣ်. ခးအီၤဒၣ်ဖဲန့ၣ်ထိၣ်ဂံၢ်ဆီမံၤတၢ်အုၣ်တၢ်တြီၢ်လံာ်လူၤနိဃဲ ယုၢ်ဖိဃဲဖိ ထိၣ်ဖိလံာ်ဖိ ခးအီၤဒၣ်တၢ်တရၢန့ၣ်, က့ၤထီၣ်ဘၣ်ဖဲန့ၣ်တၢ်တဘျုးလၢအသီလီၤန့ၣ်, က့ၤဝဲတုၤလၢတဝီခိၣ်ထီၣ်န့ၣ်, တၢ်တနံၤန့ၣ်ဘၣ်လၢမုၢ်ဘၣ်လီၤဖဲန့ၣ် 3 နၣ်ရံၣ်, က့ၤဝဲတုၤန့ၣ် ဖါလံၤကျိကွၢ်တၢ်ဖဲလဲၣ်ဖါတံၢ်, ပှၤအံၤ နမၤနဒူနတဝီဖျၢၣ် တဝီဖးဒိၣ်ဖိညါက့ၤမ့ၢ်နီၤ, မိၤဆိဖးဒိၣ်ဖးတကံတၢ် တၢ်တဲအီၤဖိဒိၣ်, ပှၤသးပှၢ်တဲဝဲအိၣ်တဂၤန့ၣ်အိၣ်တမုာ် အိၣ်အါဂၤန့ၣ်တၢ်နၢအုၣ်လီၤ. ပှၤဖါတံၢ်တဝီဒုးဒိၣ်ဒုးဒိၣ် ဘၣ်ဆၣ်သနာ်က့ ပှၤတၢ်ဘံဘူစၢၤသၢက့ၤ, တၢ်တဲအီၤဖိဒိၣ် တမံၤဂ့ၤတမံၤဂ့ၤဒီးတံၤတဲ, ခဲခဲဒီးတလိၣ်ကးက့ၣ်ကးကူတၢ်ဘၣ် ဟဲက့ၤလီၤတုၤလၢဖါတံၢ်တဝီခိၣ်ထီၣ်လံ, ဒီးနမ့ၢ်ဘၣ်သးသ့ၣ်ညါဒီးအိၣ်သကိးဖါတံၢ်အါသီသုနီၤ, ဒီးမ့ၢ်စံးလၢနတဲဒီးနတနီၣ်ဒံးနီၢ်ဖိနီၢ်ဖိနီၢ်လံၤဘၣ်ကန့ၣ်ဒီး, တၢ်တဲအီၤဖါတံၢ်, အဘၣ်အိၣ်သကိးဝဲသုန့ၣ် တဘျီန့ၣ်က့ၤက့ၤတုၤဝဲလၢဒၢးနၤ ပှၤက့ၤတုၤလၢဒၢးန့ၣ် ပှၤဆ့ၣ်နီၤလၢဃီတိၢ်ခိၣ်တဂၤနၤ မၢယုၢ်ကျါ, ပှၤဖးန့ၣ်ကွ့လ့ဒီဂၤ, ပှၤတဂၤန့ၣ်နံၣ် 10 ဘျဲၣ်လီၤနၤ ကဘၣ်ဖဲ 16 နံၣ် 17 နံၣ်ဖဲနၤ, ပှၤဖးန့ၣ်ကွ့လ့ဒီဂၤ တၢ်တဲဝဲအလိၤန့ၣ်မ့ၢ်တၢ်ဖျၢၣ်သွံတၢ်ဖျၢၣ်ဖိတၢ်သးဖှီသ့ၣ်ညါဘၣ်, သူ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 ဒီဒၢ, အကိာ်ဘိလိၤတုၤလၢခီမုၢ်ကၠီန့ၣ် တဘျီန့ၣ် ဖးပျဲၢ်ဆှီဒီးတကွံဒုးန့ၣ် မ့ၢ်ထိၣ်ဒ့ဧါ မ့ၢ်ဆီဧါသ့ၣ်ညါဘၣ် မ့ၢ်ထီအတၢ်အီၣ်ဝဲတကွံဒုးနၤ အဝဲဆှီန့ၢ်ထိၣ်ဆးဆီဆးနၤဧၢ, ဖးပျဲၢ်ဆှီတၢ် ခြီခြါ ခြီခြါ, ပှၤဖးန့ၣ်နီၢ်ဖးဒိၣ်ဖးထီနၤ, တဘျီန့ၣ် ဖါလံကျိကွၢ်ဝဲ ဟ့ၣ်ဟ့ၣ်တၢ်ထီၣ်ဖျဲးဝဲဒံး, မတၤဖိဒံဖိသၣ်ဆ့ၣ်နီၤလၢဃီတုာ်ခိၣ်ဂၤလဲၣ်, နဆ့ၣ်နီၤဝ့ၢ်ကွံလံဒီဂၤဒီး ပှၤဖိဂၤမၢတၢ်လီၤ. တၢ်ဒီးဖါတံၢ်ဖိခွါ, တၢ်ဒီးဖါတံၢ်, ဝ့ၢ်နဲနဖိခွါအိၣ်ကံအီၤ, တၢ်ဒီးဖိဒိၣ်မ့ၢ်နကမၤပျုၤတၢ်ဟီဧါ, ပိာ်ခွါဒုး, တ့ဖိဒုးကဘၣ်အိၣ်ဒီးပိာ်မုၣ်ပိာ်ခွါယံၤ, မၤထဲန့ၣ်ပိာ်မုၣ်လဲၤလဲၤစံးပံၤဝဲလဲၣ်. တၢ်ဒီးဖါတံၢ်, နတဲတၢ်န့ၣ်ဘၣ်မွဲမွဲမွဲ, နတဲတၢ်န့ၣ်ထံဆး, တဘျီန့ၣ်က့ၤဂီၤတုၤန့ၣ် နမ့ၢ်ဘၣ်ဃးလၢ မိၤဆိဖါဒိၣ်ဖါတကံၤန့ၣ်, နက့ၤတုၤလီၤဒုးကိး ဝဲဖိခွါ, ဝဲဖိသုး, ဖျီပၢ်, နဟဲက့ၤလံအီၤ, ဟဲက့ၤလံ တၢ်တဲအီၤဒီးနမိၢ်မး, အီမိၢ်မိၢ်န့ၣ်, အလဲၤလၢခု တၢ်တဲအီၤပၢ် အလဲၤဒီးနီၢ်နီၢ်မး လဲၤတဟဲက့ၤဒံးဘၣ်. လၢန့ၣ်ခီဒီး ဖါလံကျိကွၢ်ဒီးမိၤဆိဖါဒိၣ်ဖါတကံၤမဲာ် ဝ့မံၤပှၢ်, ဒီးဆိကမိၣ်သးလၢ ယသးခိၣ်မ့ၢ်တလိၣ်န့ၣ်အိၣ်လၢဒၢးဒီး, အီၤဒ်အဝဲတဲနၤန့ၣ်သီၣ်ဒိၣ်နၤ, ဘျီဒုးဘၣ်ဃးလၢမိၤဆိဖါဒိၣ်ဖါတကံၤအဖိခွါကွၢ်ဃီၤအမဲာ်သၣ်မဲာ်ယုၢ်ဝဲဖးဖျါဖးပျဲၢ်ကွၢ်ဃီၤ, မတၤတဂၤလဲၣ်, တသ့ၣ်ညါသ့ၣ်ခီနီတဘျီ ကိးမးယပၢ်လၢမံၤပှၢ်, ဝဲပၢ်ဝဲပၢ်, ဒီးကၠီတဂၤယၤကဲမတၤတဂၤလီၤ, ကိးမးနၤလၢမံၤပှၢ် နလဲၤထံၣ်န့ၣ် အဝဲနမၤတဂၤအံၤဖျီ, ဘၣ်ဃးလၢမိၤဆိဖါဒိၣ်ဖါတကံၤကွၢ်အံၤ တၢ်တဲအီၤဖိခွါ, အဝဲမ့ၢ်ဘၣ်ဃးလၢ အဝဲနကၠီတဂၤဒုး အဝဲနကၠီတဂၤဒုး ကၠီလံကျိ တၢ်တဲအီၤပၢ်တဲ, အဝဲပၢ်န့ၣ်လဲၤထံၣ်နီၤလၢပှၢ်ပူၤန့ၣ် အဃုအီၣ်ဃးအီၣ်တၢ်တတိၢ်နီၣ်ဒီးပၢ်မး, ဒီးလဲၤမၤစၢၤဘၣ်ပှၤတဝီတဖျၢၣ်က့ၤ လၢလာ်န့ၣ်, တဘျီန့ၣ် ပှၤဖါလံကျိန့ၣ် အဝဲကွၢ်ဝဲ စံၣ်ကၠီဝဲယနၤဧၢ, နကွၢ်ပှၢ်ဖိသၣ်ဂၤမၢပျံၤနၤတၢ်တဲဝဲ, ခီဘျီနက့ၤထီၣ်တဲသကိးလၢဒၢးပူၤန့ၣ် မ့မ့ၢ်လၢ မိၤဆိဖါဒိၣ်ဖါတကံၤန့ၣ် အဖိခွါန့ၣ်တၢ်တဲဝဲအတဒါပှၤတဂၤန့ၣ်, အဖိန့ၣ်အိၣ်ခံဂၤလီၤ, အတၢ်ပိာ်မုၣ်တဂၤပိာ်ခွါတဂၤ, မ့မ့ၢ်လၢအကွၢ်လုၢ်ဖိပှၤညီဒုးအိၣ်က့ၤ ခံဂၤသၢဂၤ တၢ်မ့ၢ်သးတၢ်တရၢန့ၣ်ထီၣ်ပှၤလီၤဖးလၢာ်လံ ပှၤတတဲဝဲဘၣ် တဲဝဲဒၣ်အဖိန့ၣ်လၢစ့စ့န့ၣ် အတၢ်အိၣ်ဒၣ်ခံဂၤ, မ့မ့ၢ်လၢအဖိခွါတဂၤန့ၣ် ပှၤကိးဝဲမံၤလၢဖါဒ့ၣ်သုးနၤ, ပှၤဖါဒ့ၣ်သုးဒုးပှၤဖးန့ၣ်, တၢ်မ့ၢ်သးတၢ်တဲဝဲဖါဒ့ၣ်သုးန့ၣ် တကဲပှၤကညီလၢပှၤကနၤတဂၤက့ၤဘၣ် ပှၤတဂၤန့ၣ် အံၣ်ဟီၣ်ဝါယံၤလီၤ, မ့ၢ်တဲလၢသရိာ်ကျိာ်ပှၤကညီလၢအံၣ်ဟီၣ်ဝါနၤ, မ့ၢ်တဲလၢပှၤကညီကျိာ်ဒုး နွါလ့ခိၣ်, မ့ၢ်တဲလၢကီၢ်လီၤဝါကျိာ်ဒုး gangster, မ့ၢ်တဲလၢသရိာ်ကျိာ်ဒုး အံၣ်ဟီၣ်ဝါလီၤနီၤ, သးပ့ၤနီၣ်တဂ့ၤ, ဝါပှၤဖးန့ၣ် အံၣ်ဟီၣ်ဝါယံၤလီၤနၤဧၢ ဖးပျဲၢ်န့ၣ် မၤတၢ်တူၢ်ကြၢးတူၢ်ကြၢး, ဒ်သိးလၢမိၤဆိဖါဒိၣ်ဖါတကံၤန့ၣ် တဲသကိးတၢ်ဖဲန့ၣ်တဘျီအဃိဒီး တၢ်တဲအီၤဖိခွါ, အဝဲဖိသုး, ဒီးတမံၤဂ့ၤတမံၤဂ့ၤဒီး အဝဲပၢ်တဲဒီးနဖီၣ်တ့ၢ်အီၤပာ်ဒ်နမိၢ်တၢ်နီတဂၤလၢ ပၢ်ဒီးဟဲက့ၤဒီးလီၤဘှံးလီၤတီၤဖုတစဲးဖိနၤ ဒီးနကၠီန့ၣ်ကအိၣ်ဘှံးအိၣ်သါနီတဘျီဖိ တၢ်တဲအီၤပၢ်, လိၣ်ဘၣ်ကိၢ်ဘၣ်ဂီၤလိၣ်မၢယၤဝဲလဲၣ် ပနီၢ်ဖးဒိၣ်ကံဒီး ယကဖီၣ်ဒၣ်ခီတလိၣ်ဘၣ်ကိၢ်ဘၣ်. အဖိခွါန့ၣ် ပှၤလဲၤတိၢ်တၢ်လဲၤမၤလီၤတၢ် ပှၤလဲၤကဲၣ်သံအီၤဝဲဆီဖါကိးဖဲန့ၣ်ခံဘ့ၣ်, ဖီထီၣ်ဝဲကၠါကၠါတနၤန့ၣ်, နဒီးဖါလံကျိဒီးဖါလံကျိက့ၤလီၤ. ပှၤဖီၣ်တၢ်ဒီးဖီၣ်ဒီးပှၤအိၣ်ဒံးပှၤကျိာ်, ဝဲပံၤဒ့, ဒီးကၠီတဲနလိၣ်ဘၣ်တၢ်မၤစၢၤအိၣ်မံၤမံၤယၤ လၢန့ၣ်ခီဖါဒ့ၣ်သုးကွၢ်ဃီၤမဲာ်အါ တၢ်တဲအီၤ ဝဲဖျဲၣ်ကၠီ, နဲနကးဆဲးအဲၣ်တၢ်ဒ်မ့ၢ်ဝဲလဲၣ် နကဲပှၤခိၣ်ပှၤနမှံ ပကဖီယူၤတ့ၢ်အီၤယူၤယဲနတၢ် နကးကဒါက့ၤလၢပှၤအါအါ နမၤဒ်န့ၣ်ပ့ၢ်သိးဝဲလဲၣ်, ကးမၤပျုၢ်တၢ်ဒ်န့ၣ်တဂ့ၤ. ဖိသၣ်ဂၤကွံာ်တံၢ်ဒီးလဲၣ်, ဖါပျဲၢ်ကွၢ်ဃီၤဝဲဒၣ် မိၤဆိဖးဒိၣ်ဖါတကံမဲာ်သၣ်, ဝဲပၢ်, မံၤပှၢ်, ဝဲဖါတံၢ် ဝဲနဖိခွါဂၤအံၤ မ့ၢ်နကိးမံၤကိးသၣ်ဒ်လဲၣ်. တၢ်တဲဝဲဘၣ်ဃးလၢ ဖါဒ့ၣ်သုးန့ၣ် နီၢ်တဝီဒီတဖျၢၣ်ပူၤန့ၣ် ပှၤပျံၤအီၤနၤဧၢ, ဘၣ်မနုၤဃိလဲၣ် ခဲကဒီးအဂ့ၢ်အကျိၤကဖျါလီၤတၢ်လၢဖါဒ့ၣ်သုးန့ၣ်, တၢ်တဲဝဲတၢ်လၢဖါဒ့ၣ်သုးန့ၣ် အမံၤန့ၣ်လၢဖါဒ့ၣ်သုးလီၤ. ဘၣ်မနုၤဃိလဲၣ်, အလိၤန့ၣ်ကွ့လ့ပာ်ကၢ်တခီမ့ၢ်လၢကဲထီၣ်ပှၤကညီန့ၣ်န့ၣ်, အဂဲၤဒီးကပံာ်, ဂဲၤဒီးဟီၣ်ခိၣ်, ဘၣ်ဒိဆါဝဲတကိးလၢဖါပနၢ်ဘၣ်နၤ, ဘၣ်ဒိဆါဝဲကိးလၢဖါဒ့ၣ်သုးဒုးမံၤမုာ်ဒီးတစဲးဖိ, အဃိန့ၣ်ပှၤကိးလၢဒ့ၣ်သုးဘ့ၣ် ဒ့ၣ်သုးဘ့ၣ်, ဒီးတၢ်လၢဖါဒ့ၣ်သုးတဂၤန့ၣ် ပှၤကိးအမံၤလၢဖါဒ့ၣ်သုးန့ၣ် ပှၤဖါပျဲၢ်သးဆါဝဲနၤဧၢ, အဃိန့ၣ် အဝဲထိပှၤညီမးမးလီၤလၢဒူပူၤတဝီပူၤန့ၣ်, အတမူတကိးမ့ၢ်ဂ့ၤ ပှၤသူၣ်က့သးပှၢ်မ့ၢ်ဂ့ၤပျံၤဘၣ်, ဘၣ်မနုၤဃိလဲၣ် ပှၤဂၤန့ၣ်အိၣ်ဒီးတၢ်ဂ့ၢ်ဖးဒိၣ်ဝဲ အဃိန့ၣ် တၢ်လၢဖါဒ့ၣ်သုးန့ၣ် ပှၤမ့ၢ်ကိးအမံၤန့ၣ် ပှၤကဘၣ်ကိးဒီးဖဲန့ၣ်အကတၢၢ်တဖျၢၣ်လီၤ. တၢ်ဒိ မ့မ့ၢ်အမိၢ်အပၢ်ဒီး အတၢ်မ့ၢ်တကိးလၢဖိတဒါဘၣ်ဒီး အတၢ်ကိးလၢဖိသုး, ဖိသုးလီၤ. မ့မ့ၢ်လၢပှၤဂုၤပှၤဂၤန့ၣ် အတၢ်ကိးလၢခွါသုးဧါ, ဒ့သုးဧါ, ကၠီသုးဧါ, အကိးဒ်န့ၣ်လီၤ. မ့တမ့ၢ်ဘၣ်ပှၤကိးလၢဖိဒိၣ်ကၢ်လံန့ၣ်, ဖါဒ့ၣ်သုးန့ၣ် ပှၤတကိးနီတဘျီဘၣ်. ပှၤမ့ၢ်ကိးန့ၣ် အဝဲယါပှၤညီကိးဘျီလီၤ ပှၤတဂၤန့ၣ်. ဖါလံကျိဒီးဖါလံကျိယံၤလီၤ. ဖါလံကျိန့ၣ်ကွၢ်ဃီၤ ဖျဲၣ်ဒံး ပှၢ်နဖိခွါတဂၤအံၤ အအိၣ်ပှဲၤနံၤလဲၣ် ဒီးပှၤကိးမံၤကိးသၣ်ဒ်လဲၣ်. နတၢ်တဲအီၤဖိဒိၣ်, ယဖိခွါဒ်အိၣ်နံၣ် 10 ဘျဲၣ်လံနီၤ, ဒီးပှၤကိးမံၤကိးသၣ်ဒ်လဲၣ်ဒ်သ့ၣ်ညါ, အကစၢ်နီၤဖးဒိၣ်ဒီး နလဲၤကးကွၢ်လၢကစၢ်သု. တဘျီန့ၣ် ဖးပျဲၢ်ဃီ ကြီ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  ဝဲဖုဒ့ဖုဒ့, ဝဲမ့မ့ၢ်လၢကၠီဒ်ကၠီအံၤန့ၣ် ပှၤကိးကၠီမံၤလၢဖးလံကျိနီၤ, ကၠီကကဲန့ၣ်ယီၤဖး, ဒီးနဲမ့ၢ်ဖုဒ့, ပှၤကိးမံၤကိးသၣ်နၤဒ်လဲၣ်. အဝဲတဲတၢ်ယါန့ၣ်အါ, လၢန့ၣ်ဖးဒ့ၣ်သုးကိၢ်လူဒီးတၢ်တသ့ၣ်ညါဝဲ, ဖးဒ့ၣ်သုးကိၢ်လူဒီးဆိကမိၣ်တၢ်လၢသးပူၤ, ပှၤတဂၤအံၤ, ထီၣ်ပှၤဟံၣ်ဒူန့ၢ်က့ၤပှၤကစၢ်, ထွံၣ်အီၣ်ပှၤအ့ၣ်ဒူန့ၢ်က့ၤပှၤကစၢ် ဘၣ်ထံၣ်ဘၣ်နီတဘျီလဲၣ်. ပှၤတဂၤအံၤဟဲထီၣ်လၢဟံၣ်ပူၤဃီပူၤတပာ်လုၢ်ပာ်ကဲယၤနီတစဲးလဲၣ်, တၢ်အံၤဆိကမိၣ်ယၤလၢ ထမဒါ easy ပြဲးဒ်မ့ၢ်ဝဲလဲၣ်. တၢ်တဲအီၤဖဲလဲၣ်ကၠီ, အနဲန့ၣ်ဟဲထီၣ်လၢဟံၣ်ပူၤဃီပူၤ အနတၢ်န့ၣ်, နထီၣ်ယီၤမးလၢယကိာ်ဘိလိၤလဲၣ်. တၢ်တဲအီၤဖုဒ့, နဲပစးကလီနမံၤနသၣ်ဒီး နအံၤန့ၣ်လဲၣ်. တၢ်တဲအီၤ နမ့ၢ်ဘၣ်သးသ့ၣ်ညါယမံၤယသၣ်န့ၣ် ယတဲပျးနၤတမုာ်ဘၣ်, နကစၢ်ဆိကမိၣ်န့ၣ် နတယာ်ဘၣ်လီၤ. ဖးပျဲၢ်ဆိကမိၣ်ဝဲတဘၣ်ဘၣ်နၤဧၢ, တၢ်တဲအီၤဒီးဖုဒ့ နဲနကွံာ်တ့ၢ်လီၤဒီး, ပှၤတတဲပျးပှၤနမံၤနသၣ်နီတဘျီဒီး, တၢ်တဲလိၣ်ကၢယမံၤယသၣ်ဘၣ်, ကိးယၤလၢဖုဒ့န့ၣ်ကဲလံ. ပှၤဖးလံကျိဒီးဖးလံကျိနၤ ပှၤဖးပျဲၢ်သးတမံဘၣ်နၤဧၢ, ဆိကမိၣ်ဒီး, ဖုဒ့တဂၤအံၤမ့ၢ်ပှၤကိးမံၤကိးသၣ်အီၤဒ်လဲၣ် ပှၤတဂၤအံၤ, ဆိကမိၣ်ဆိကမိၣ်တၢ်တဲဝဲတုၤလၢမုၢ်ဘၣ်န့ၣ်, ပှၤမိၢ်ဟဲက့ၤတၢ်အုးဒီးပှၤဖိမုၣ်န့ၣ်, နလၢခိၣ်ပာ်န့ၣ်, ဖးလံကျိခွါလီၤ, Oh my God, so beautiful, sexy, တၢ်ပိာ်မုၣ်တဂၤန့ၣ် ဂ့ၤဝဲလၢကွဲးလၢာ်တဲဝဲ, ပှၤ နဒိၣ်ပိာ်မုၣ်ဂ့ၤဧါတဂ့ၤဧါန့ၣ်, ယကပတြၢၤပိာ်မုၣ်တစဲးဖိနီၤ, ပှၤလၢကနၣ်မ့ၢ်တမုာ်ဘၣ်ကျါ ဝံသးစူၤက့တလၢအီၤ, ပှၤပိာ်မုၣ်တဂၤန့ၣ် လၢအဂ့ၤလၢာ်က့လီၤ. အတၢ်ခိၣ်ဘိၣ်န့ၣ်ဒိၣ်တဲဝဲ, အတၢ်ခိၣ်နွံန့ၣ်ထီ, အစုနၢတစူၢ် အခီၣ်နၢတကဲ, အမဲအ့ၣ်အပျ့ၤသွဲၣ် တဲဝဲဒၣ်အတၢ်ထူထံဘၣ်လၢာ်ခိၣ် ကိးနါထံဟဲ, အတရဲၣ်တဲာ်ကုဖှဲးတရီတီကျီဘီၣ်, ခိၣ်ဘၣ်တၢ်ဟိ ပ့ဘၣ်တၢ်ဃီ, ဆၢထၢၣ်ဘၣ်လၢကျီၢ်, အကိာ်လီၤဘၣ်လၢပနၢ်, အမဲာ်လီၤလၢဖီဂံၢ်လၢ် နါဒ့လီၤလၢဖီဂံၢ်ပျိၢ်, တဲဝဲဒၣ်န့ၣ် အတၢ်အ့ၣ်န့ၣ်လီၤတ့ရ့ ဆံၣ်န့ၣ်လီၤတိရိ, အ့ၣ်န့ၣ်နၢမူလၢဃၢၤ ဆံၣ်န့ၣ်နၢမူလၢသံန့ၣ်, နၢဘၣ်ညါတုၤလၢ ဖးလံကျိန့ၣ် ပှၤဖးပျဲၢ်ကွၢ်လီၤ နတၢ်ပိာ်မုၣ်ဂၤအံၤဖဲလဲၣ်, တခီမ့ၢ်လၢ ကဲထီၣ်ပှၤကညီအံၤ, ထံၣ်ဘၣ်ပိာ်မုၣ်ပိာ်မၢၤမုၣ်ကနီၤဒ် ပှၤဒိၣ်ပိာ်မုၣ်ဒ်ဂ့ၤဒ်ဂ့ၤနၤ, ပှၤလ့တဂၤမးအါအါ, ဒိၣ်ပိာ်မုၣ်ဒ်ဂ့ၤကတၢၢ်လၢာ်က့လီၤ. တဘျီန့ၣ် တၢ်ပိာ်မုၣ်ဝဲန့ၣ် ဘၣ်ဃးလၢမိၤဆိဖးဒိၣ်ဖးတကံအဖိမုၣ်ဒီးအမါန့ၣ် က့ၤထီၣ်တုၤလၢဒၢးပူၤန့ၣ်, နတၢ်ဟဲက့ၤဘၣ်အၢဘၣ်သီက့လီၤ ဒီးကပၢၤကဝါန့ၣ်, ဟဲက့ၤပာ်လီၤဝဲခုၣ်ခိၣ်နွဲၣ်ဘိတၢ် တၢ်ဒီသူဒီလၣ်ဝံၤန့ၣ်, အဖိခွါန့ၣ်မၤအီၣ်မၤအီတၢ်န့ၣ်, မ့မ့ၢ်လၢဒီဖိမိၢ်ခံဂၤန့ၣ် လဲၤမၤကဆှဲကဆှီလုၢ်ထံလုၢ်နိသးဝံၤတဘျီန့ၣ်, နဟဲက့ၤထီၣ်လၢဒၢးပူၤဒီး ဆ့ၣ်နီၤတဲသကိးတၢ် သံကွၢ်ဝဲဖးလံကျိဘၣ်ဃးလၢအိၣ်ဆိးလီၢ်ကျဲန့ၣ်, ဘျီဒီး မိၤဆိဖးဒိၣ်ဖးတကံအမါန့ၣ် ကးဝဲဒၣ်အတၢ်တဲအီၤဖိဒိၣ်, ဖဲန့ၣ်ပှၤကိးမံၤကိးသၣ်နၤဒ်လဲၣ်. ဖးလံကျိတဲ တၢ်တဲအီၤမုၢ်ဂၤ, ယၤဒုးပှၤကိးမံၤကိးသၣ်မၤယၤလၢဖးလံကျိလီၤ. ကဟဲအိၣ်ဒီးယဖုန့ၣ်လၢထးန့ၣ် ပှၤတဲလီၤပျးဝဲအဂ့ၢ်အကျိၤတဆီတဆီ, နပှၤကွၢ်ဒီး ပၢ်ဖိဒိၣ်ဂၤလီၤသးကညီၤက့ၤနၤ, တၢ်မိၣ်သံလၢပၢ်သံကၠီတၢ် ပှၤတဲဝဲဒၣ်လၢပှၤကညီန့ၣ်န့ၣ်, ပှၤလိၣ်ထီၣ်ဖးထီၣ်လၢဒူလၢၢ်ခိၣ်ဒီးပှၤအိၣ်ဒီးပှၤမိၢ်ပှၤအိၣ်ဒီးပှၤပၢ်ဒီး နအံၤဒီး ဖိဒိၣ်ဂၤဒီးအမိၢ်ဒီးတအိၣ်လၢၤဘၣ် အပၢ်ဒီးတအိၣ်လၢၤဘၣ်ဒီး လီၤသးကညီၤက့ၤ ပှၤမၤစၢၤတဘၣ်ဝဲတၢ်ဧၢ ဒီးဖိဒိၣ် နီၢ်ဖးဒိၣ်ဒီးဘၣ်ပာ်ဆူၣ်နသး, တဲသကိးတၢ်တဘျီအဖိဒီး အလဲၤအီၣ်မ့ၤအီထံနၤ, လဲၤအီၣ်မ့ၤအီထံဝံၤန့ၣ် ပှၤဖးလံကျိဖးန့ၣ်နၤ ပှၤဖးပျဲၢ် ပှၤဖးန့ၣ် တိတၢ်အီၣ်အီၣ်တၢ်အီၣ် တိတၢ်မၤမၤတၢ်မၤနၤဧၢ, ပှၤဖးပျဲၢ်အီၣ်ဝဲဆီခံဘ့ၣ်န့ၣ် နဖးပျဲၢ်ယါညါ ပြူ ပြူ ပူ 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 ယီၤဖး ယီၤဖးဝဲလဲၣ်ပုၢ်ဒ့, နဖီၣ်ဆီဒုးထံဆး, ယဲလံကူ, ကၠီမ့ၢ်တဲလၢ ဟးအီၣ်မ့ၤလၢပှၤဒၢးဖျၢၣ်ပှဲၤဒုး, နမ့ၢ်ဘၣ်ဃးလၢယယီၤဖးဒၢး မ့ၢ်ဘၣ်ဃးလၢယပုၢ်ဒ့ဒၢးဒုး ပှၤဘဲကတၢၢ်, ပှၤမံၤပှၤ ဖးတံၢ်, ပှၤမ့ၢ်ဘၣ်ဃးလၢနဖိခွါဒုးဖီၣ်တၢ်ဒုးယဆၣ်လၢ်, ယကဲ ယကဲ, အံသၣ်ဆိကမိၣ်မိၢ်ဂ့ၤသူမိၢ်ဂ့ၤသၣ် တၢ်နၢမူနၢဆှီ ပှၤနၢမူထီၣ်ဘးဘဲထီၣ်ဘးဆၢထီၣ်ဘးဝံၣ်ကၢ် လၢန့ၣ်ဂၤပှၤပတြၢၤ နကွၢ်ဖးပျဲၢ်က့ၤဒီးမဲာ်တဘျီ တဘျီ, အဝဲကွၢ်ဝဲဒၣ် ဖးလံကျိတပိာ်မုၣ်ဘၣ်နၤ, ဘၣ်မနုၤအဃိလဲၣ် ဖးလံကျိဂၤတဲတၢ်ဆဲးဆဲး တၢ်မ့ၢ်သးမ့မ့ၢ်လၢအနီတဂၤန့ၣ် အသးဂ့ၤလီၤ, အနီဒုးညါဖိအိၣ်ထီၣ်လံ အနီန့ၣ် ထီၣ်လၢနီပှၢ်ပတီၢ်လံနၤဧၢ, တဘျီလၢတုၤလၢပှၤမ့ၢ်အီထံဝံၤန့ၣ် ခွဲသိးခွဲပျီပှၢ်တဘျီန့ၣ်ဝံၤန့ၣ် ဆ့ၣ်နီၤအီၣ်သဘျုးတၢ်ယါဃဲဃဲနၤ, ဆ့ၣ်နီၤအီၣ်သဘျုးတၢ်ယါဝံၤလီၤဒုး, မ့မ့ၢ်လၢ အဝဲ ဖးဒ့ၣ်သုးန့ၣ် လဲၤလၢတၢ်ဖီလာ်နၤ လဲၤဖီၣ်က့ၤထိၣ်ဖိဆီဖိနၤဧၢ. မ့မ့ၢ်လၢအမိၢ်အပၢ်န့ၣ် မ့ၢ်အလဲၤလၢပှၤဟံၣ်ဟီတသ့ၣ်ညါဘၣ်နၤ ကွဲးလီၤဝဲသးဒီမါဝၤခံဂၤန့ၣ် ဒီးလဲၤဝဲလၢပှၤဒၢးန့ၣ်, လၢဒၢးပူၤဒီးအိၣ်တ့ၢ်က့ၤဝဲဒၣ် မိၤဆိဖးဒိၣ်ဖါတကံအဖိမုၣ်တဂၤဒီးဖါလံကျိတဂၤန့ၣ် တဲသကိးနၤနၤဧၢ, နၤတဲယၤတဲ နၤတဲယၤတဲ တဲသကိးတၢ်တဘံၣ်အဃိဒီး, တၢ်တဲအီၤဖဲလဲၣ်ဒ့မုၣ်, ဒီးကၠီဒဲးန့ၣ် မ့ၢ်ပှၤကိးမံၤကိးသၣ်နၤကလဲၣ် ဟဲအီၣ်ဘၣ်နမံၤလၢနဟံၣ်နဃီအံၤ, တနီၢ်ကၠးနမံၤနသၣ် တၢ်တဲအီၤပှၤကၠီ မ့ၢ်ကၠီမ့ၢ်ဒ့ဖိလဲၣ်သ့ၣ်ညါဘၣ်နၤ, အဝဲဒုး တမံၤဂ့ၤတမံၤဂ့ၤဒုး နကိးယၤလၢ အဝဲဒ့မုၣ်ဒုးတလဲၤဘၣ် တၢ်တဲအီၤ တၢ်ဘၣ်မနုၤဃိလဲၣ် နသူၣ်န့ၢ်သးန့ၢ်ဒုးနတၢ်ဘီန့ၢ်ယၤဒံးမး, မ့ၢ်ဝဲလဲၣ် တၢ်တဲအီၤ ဒ့မုၣ်, မ့ၢ်ဝဲသု, တဘျီန့ၣ် ဖးဒ့ၣ်သုးန့ၣ် လၢဒၢးဖီလာ်န့ၣ် မ့ၢ်မ့ၢ် တၢ်တဲအီၤခွါ ကၠီ, နဆိကမိၣ်န့ၣ် ယနီၢ်န့ၣ် နဆိကမိၣ်န့ၣ် ပှၤမုၣ်ကနီၤလိာ်ဘီဘိတၢ် ပှၤသံလံနီၤ, ဒီး ဖါလံကျိဒီးဖါလံကျိ ကၠီဒီးတၢ်တဲအီၤမ့ၢ်ကဲန့ၣ်ဒ့မုၣ်, ဖဲလဲၣ်နီၤ ဒီးမ့ၢ်ကဲန့ၣ်နသူၣ်န့ၢ်သးန့ၢ်အိၣ်ကံလဲၣ်, တၢ်ပှၢ်န့ၣ်နသၢကသုဝဲ, ပှၤတဲပျးလီၤဝဲသးသူၣ်န့ၢ်သးလၢ ဖးပျဲၢ်လၢသးပူၤ no profit မ့ၢ်ဧါ, တဘၣ်ပှၤဒၣ်ထံဆၢ ပှၤပျဲၢ်မၤဝဲဒၣ်နီၢ်ဖိနၤ, တၢ်တဲအီၤဒီးနီၢ်, ကကိးနၤလၢနီၢ် ကိးယၤလၢဒ့ဖိဝံၤလီၤမ့ၢ်ကဲန့ၣ်, ဒီးတၢ်တဲအီၤတမ့ၢ်ဘၣ်နၤနီၢ်, ဒီးပှၤကိးမံၤကိးသၣ်နၤဒ်လဲၣ်, တၢ်တဲအီၤဖုၣ်ဒ့လံကျိ, နီၢ်အံၤန့ၣ် ပှၤကိးမၤနီၢ်လၢနီၢ်ထံခု, နီၢ်ထံဒု, နီၢ်ထံဒုနၤ, ဝါ, ဒီးတၢ်တဲအီၤဒီးနီၢ်, ဒီးမ့ၢ်မတၤတဂၤကိးန့ၢ်နမံၤဂၤလဲၣ် ဒီးမုၢ်သယုၢ်သံက့ၤန့ၣ်, တၢ်တဲအီၤယမိၢ်ယပၢ်ကိးန့ၢ်ယၤ, ဒီး အယဲၢ်ဒီး မ့ၢ်ကဲန့ၣ်, ဒီးဘၣ်ဃးန့ၣ်နဒ့ဖိဂၤန့ၣ် မ့ၢ်ယဟဲတၢ်တနံၤညါအံၤဒီး ယကးမံၤအသၣ်ဒီးတတဲန့ၢ်ယၤဘၣ်, ဒီး မ့ၢ်အဘၣ်မတၤလဲၣ်ပှၤတဂၤန့ၣ် ကကးမံၤအသၣ်ဒီးအဝဲမၤယၤမိၢ်လံမိၢ်လံ, မ့ၢ်တဘၣ်သးတဲန့ၢ်ယၤလၢအမံၤအသၣ်ဘၣ်, မ့ၢ်နတဲပျးလၢအမံၤအသၣ်ကသ့ယၤ တၢ်တဲအီၤနီၢ်နီၢ်ဖိ, ဖးပျဲၢ်ကွၢ်တၢ်ယၤခီယၤခီ, တၢ်တဲအီၤပှၤဖုၣ်ဒ့ နီၢ်မ့ၢ်တဲနၤဒုးတဲနၤသ့နၤဒ့ဖိ, နီၢ်မ့ၢ်တဲနၤဒုးပှၤ နီၢ်ဒုးတၢ်ဘၣ်နီတဘီၣ်ယံၤဘၣ် အဘၣ်တဘီၣ်ဒ်လဲၣ်, တၢ်တဲအီၤယပုၢ်ဒ့တဂၤန့ၣ် ပှၤကိးမံၤကိးသၣ်တအဲၣ်ဘၣ်မး, ဒီးနမ့ၢ်ကိးဒီးနကိးလၢဒ့သုးဒ့သုးဝံၤလီၤ, ဒီးဒ့သုးဧါ, တၢ်တဲအီၤဟဲအီၣ်မ့ၤအီထံလၢနဟံၣ်နဃီဒုးဘၣ်သ့ၣ်ညါဝဲနမံၤခီၣ်ထံးတုၤအကတၢၢ်ယိာ် ဝါ, ဖးပျဲၢ်ကးဒီးကး, ကးဒီးကး, ကးဒီးကး, ကးကးလီၤဒုး, နီၢ်ထံဒုးကနၣ်ဝဲကဲကဲတကဲကဲ, တၢ်တဲအီၤယဒ့ဖိန့ၣ် ပှၤကိးမံၤကိးသၣ်လၢဖးဒ့ၣ်သုးနၤ, ဖးဒ့ၣ်သုး, လၢဖးပျဲၢ်နံၤဒီးဖးဒ့ၣ်သုးဟုဟုန့ၣ်, အနၢ်တကးထံးန့ၣ်သီၣ်ညါမးထါ, ဖးပျဲၢ်ရ့လဲမး ဒီးနီၢ်, ဒီးမ့ၢ်နစုဒ့ဆူၣ်တၢ်လံ, ကိးနဒ့ဖိမံၤန့ၣ် ယၤတပသံမဲာ်သးသီၣ်ထါဒံး, နၢ်ကိၢ်လံဆံးဘီတၢ်လီၤ, အိၣ်ဆါခိၣ်အူ, တၢ်တဲအီၤဒ့မုၣ်, ဒ့မုၣ်ဝဲလၢတၢ်တဲအီၤအါဒ့ခွါ, တၢ်နမဲာ်သီၣ်ထါန့ၣ် တမ့ၢ်နီၢ်မၤဘၣ်နီၢ်ဝဲန့ၣ်, ဒီးတမ့ၢ်မတၤတဂၤလီၤ, ဒီးနကိးမံၤကိးသၣ်မတၤတဂၤလဲၣ်, တၢ်ယတဲနၤဝံၤလံ ပှၤကိးမံၤကိးသၣ်တအဲၣ်ဘၣ်, နဒ့ဖိဖးဒ့ၣ်သုးန့ၣ်, လၢတဲဒီးဖးဒ့ၣ်သုးကတၢၢ်န့ၣ် ပှၤ နၢ်တကးထံးန့ၣ်သီၣ်ထါန့ၣ် ဖးပျဲၢ်ဖျိးယါမး လၢတၢ်သ့စုလီခီဝါကဲလီၤန့ၣ်, ဖးပျဲၢ်ဝံတၢ်ကံနၤ တၢ်တဲဝဲနၢ်ကိၢ်လံဆံးဘီန့ၣ်, ထံၣ်မၤဆၣ်ဖဲန့ၣ်ကပီၤတဘျုးဖျၢၣ်နၤ, အိ ဒီးတၢ်မနုၤမနုၤလဲၣ်, တဘၣ်ဖိဒီး, ဖးဒ့ၣ်သုးပာ်ဒီးလၢထံလၢလီၢ်ခံန့ၣ် ဟဲကၠီ, ဒီးမ့ၢ်နၤတဂၤအံၤ မ့ၢ်နဃးဃ့ညီ, ကတဲနၤကိးမံၤကိးသၣ်ယၤကိးယၤလၢပုၢ်ဒ့ဘၣ်ဒီးနၤ ယဲၢ်ထီၣ်မးယမ့ၢ်ဟုဟုဟု, မ့ၢ်နီၢ်ကီၢ်နသံဝဲ တၢ်တဲပုၢ်ဒ့ဒ့ၣ်သုး, အဝံသးစူၤနၤ လၢတဲထီၣ်ပုၢ်ဒ့ဒ့ၣ်သုးန့ၣ် ချၢဃံသီၣ်ယါမး ပူၤ, ယီၤဖး ပုၢ်ဒ့, ထူယီၤဒီး ကၠီဒဲး, ဘၣ်တ့ဖိဒံးဒီးနတၢ်အံၤ နနီၢ်ဖိတအိၣ်ဘၣ်, အတဲကတၢၢ်န့ၣ် ချၢဃံသီၣ်ထါ နဖးပျဲၢ် ဝါ ဖးလံကျိန့ၣ်ကတၢၢ်နီၤ, ဝါ, အတဘျီန့ၣ်န့ၣ် နီၢ်ထံဒ်န့ၣ် တၢ်တဲပုၢ်ဒ့, ဘၣ်လံဘၣ်လံကၠီဒဲး, ဘၣ်လံဘၣ်လံနီၢ်ဒဲး, မၤပှဲၤန့ၣ်ဘၣ်လံ, နမၤဆါဂီၤနကၠီဒၣ်န့ၣ်တဂ့ၤ, အဝဲဒီးတမ့ၢ်လၢပှၤကညီလၢသ့ၣ်ညါသ့ၣ်ခီနၤလီၤတံၢ်လီၤဆဲးဒီးနမၤယါန့ၣ်တဂ့ၤ နီၢ်ဒဲး, ဝံသးစူၤလီၤ ပတုာ်က့ၤအီၤ ခဲကမိၢ်မိၢ်ပၢ်ပၢ်ကဟဲက့ၤဒီးကအ့ၣ်ဆူၣ်အ့ၣ်န့ၢ်ဖုနၤ အဝဲန့ၣ်ကနၣ်နီၢ်ကလုၢ်ယနၤ, ဝါတဘျီန့ၣ်, အဖးပျဲၢ်န့ၣ် အခိၣ်တီန့ၣ်အိၣ်လၢထံတၢၢ်လီၢ်ခံ, တဲဒၣ်ဒီးဖးလံကျိတထံၣ်ဒီး, ချၢဃံသီၣ်ထူၣ်ဒံးပှဲၤထီၣ်လၢဒၢးပူၤနၤ, ဝါ ဖးလံကျိကစၢ်ကၠီထံမးသးနၤဧၢ, တဘျီဖိန့ၣ်, ဖးလံကျိန့ၣ်တဲထီၣ်ကဒီးထံၣ်န့ၣ်, ချၢဃံသီထူၣ်န့ၣ် လၢဒၢးဖးလၢ်န့ၣ် တၢ်တဲဝဲ, ပှၤတၢ်လၢဖးဒ့ၣ်စုတဂၤန့ၣ် ပှၤတဂၤန့ၣ် ပှၤဖးန့ၣ်, တဘျီလီၤဒုး ဖါလံကျိန့ၣ် ကၠီထံမးသးတဘ့ၣ်အဖိန့ၣ် ဖဲလဲၣ်တၢ်တဲအီၤဖုဒ့ ဒီးနၤတဂၤ ကၠီတဲနတၢ်န့ၣ် တၢ်လီၤဆီဒီးလီဝါဒ်လဲၣ်. ဖျါဆံမဲာ်တထံၣ်ဒီးနပၢၢ်ထီၣ်လၢဒၢးဖးလၢ်, ဖျါဆံမဲာ်တထံၣ်နပၢၢ်ထီၣ်လၢဒၢးပူၤ အိၣ်နၤဖးန့ၣ်လီၤ တၢ်တဲအီၤကၠီတဲ. တဘျီန့ၣ်ဒီး ဖးဒ့ၣ်စုကွၢ်အီၤအါ, တၢ်တဲအီၤ ကၠီ, တၢ်န့ၣ်ဖးန့ၢ်ဝဲလဲၣ် တၢ်န့ၣ်ဖိန့ၢ်ဒံးလီၤ နဘၣ်သးထံၣ်လၢဖးန့ၢ်ဧါ ကကမၤပၠးနထံၣ်, နကိးဒီးယမံနီတဘျီ, နကိးဒီးနယမံတဘျီဒုး မ့ၢ်နခးဂ့ၤထံဒုး ကဘၣ်လီၤစဲၤတၢ်ဃီ ဟံ ဖုဒ့, အ so sorry ဝံသးစူၤ ဝံသးစူၤ ဝါလၢခံဒုး ကၠီတကိးနၤလၢၤဘၣ် ကၠီကကိးနၤလၢဒ့ဖိတဒါလီၤအဲၣ်ထုးလီၤ, ဝါကၠီတကိးနမံလၢၤဘၣ်, ဝံသးစူၤလီၤ. လၢန့ၣ် ဖါလံကျိဖျါဆံမဲာ်န့ၣ် တဲအၢအၢဒီးပီကတၢၢ်ဒီး လၢဒၢးဖးလၢ်န့ၣ် ခွဲးတၢ်သီဃဲဃဲနီၤ, ဖါလံကျိပျံၤဝဲဒၣ်ဧၢ, ဖါပျဲၢ်ဆိကမိၣ်တၢ်လၢအသးပူၤ တခီမ့ၢ်လၢယကဲထီၣ်ပှၤကညီအံၤန့ၣ် လဲၤခီဖျိတၢ်တဆီတဆီတဆီ, ယမိၢ်ယပၢ်ဒုးကူးယဖျိဒုးကူးနၤ, ဒီးဒ်သိးလၢတၢ်သိၣ်တၢ်သီယၤ, ဒ်သိးလၢယတကိးခွါ ယကၠီ ဖါလံ ဖါဘံၣ်ခိၣ်သ့ၣ် ဖါချိၣ်သ့ၣ် ယဖုသ့ၣ် သိၣ်ယၤသီယၤဒုး နပှၤပှၤတဲဒုးတဲနၤ, ဘၣ်ဆၣ်သနာ်က့ဒုး ယတကျံၤနီတဂၤဘၣ်, ပှၤ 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 ထီၣ်ထီၣ်မးလၢယပုၢ်ဒ့တဂၤဒုး ပှၤပှၤပှၤ မ့ၢ်ပှၤဒုးယပျံၤသံ, ဝဲတဘျီန့ၣ် တၢ်တဲဝဲအါအါ, ဖါလံကျိန့ၣ် အဝဲစူၣ်ကၠီစူၣ်ကၠီဝဲဒၣ်ဘၣ်ဃးဖါဒ့ၣ်သုယဲနၤဧၢ, အဝဲဖါဒ့ၣ်သုန့ၣ် ပှၤကိးအမံၤတန့ၢ်ဘၣ်နီၤ, ဝံသးစူၤ ဒီပုၢ်ဒီဝဲၢ်ပှၤကနၣ်တၢ်ဖိသ့ၣ် ဖါဒ့ၣ်သုတလိၣ်ကိးအမံၤဘၣ်နီၤ, သုကိးအမံၤဂ့ၤ သုနၢ်တကါထံကဘၣ်ယါဒီး တၢ်မ့ၢ်သးမ့မ့ၢ်ယဲဒုး ယကိးန့ၢ်လီၤမ့ၢ်နီၤ, တၢ်အဝဲ သ့ၣ်ညါလီၤသးဒီးဖါဒ့ၣ်သုယဲ, အဝဲန့ၣ်ဒီး တဘၣ်တၢ်နီတမံၤဘၣ်. တဘျီန့ၣ်န့ၣ် နတၢ်တဲဝဲပှၤ မ့မ့ၢ်လၢဖါလံကျိန့ၣ် တဲအိၣ်သကိးဒီးနၤ ပှၤဖါပျဲၢ်ဆီၣ်ခိၣ်ဆီၣ်ခါအါအါတၢ်ထီၣ်ဂီၤလၢာ်ကၠီဒီး ဖါဒ့ၣ်သုယါ, တဘျီအဃိန့ၣ် အမိၢ်အပၢ်ဟဲက့ၤတုၤန့ၣ် တၢ်တဲအီၤဒီးဖျီၣ်ဝ့ၢ်ဖိဒိၣ်, နတၢ်န့ၣ်နဖီၣ်ဒီးနပျိၢ်ဒီးနခးထီၣ်ဂီၤ နနၢ်တကါထံထီၣ်ဂီၤနဘၣ်မတၤလီၤ. အီ ဘၣ်နီတမံၤဘၣ် ဘၣ်နီတမံၤဘၣ် တၢ်တဲအီၤဖါတံၢ်, ယလီၤဃီဃီတပျၢ်, ယလီၤဃီဃီတပျၢ်, လၢန့ၣ်န့ၣ် မိၤဆိဖးဒိၣ်ဖါတကံနံၤနီၢ်မှဲ မှဲသ့ၣ်ညါဝဲ, တၢ်မ့ၢ်သးဖါပျဲၢ်တဲလၢၤဘၣ်, ပာ်လီၤသးဒ်သိးဒီးဟံၣ်ဖိဃီဖိလီၤ မုၢ်လီၤသးဂ့ၤမး. တဘျီန့ၣ် နတၢ်တဲဝဲမိၤဆိဖးဒိၣ်ဖါတကံန့ၣ် ကွဲမံအိၣ်သကိးဝဲဒၣ်ဘၣ်ဃးလၢ ဖါလံကျိန့ၣ် ထီၣ်ဘးဖဲန့ၣ်ခံသီ, ထီၣ်ဘးခံသီန့ၣ် တၢ်တဂီၤန့ၣ်န့ၣ် ဘၣ်လၢမုၢ်ဟဲထီၣ်လံ, 8 နၣ်ရံၣ် 9 နၣ်ရံၣ်ဖဲန့ၣ်, ပှၤဖါလံကျိန့ၣ်တဲဒၣ်အါ တၢ်တဲအီၤတံၢ်, အအံၤဒုးတမံၤဂ့ၤတမံၤဂ့ၤဒုး ပှၤယဘၣ်က့ၤလၢယဒူယသဝီလၢသၢနၤ ယဟးယံၤဒီးယဖုဒုးန့ၢ်တၢ်တဘျုး ထီၣ်ဘးလၢအသီက့ၤဒံးဒီး တၢ်တဲအီၤဒီးဖိဒိၣ် ဒီးတံၤတဲနမ့ၢ်က့ၤလၢနဒူနသဝီဒုး နကဘၣ်က့ၤခီကစၢၢ်ခံဖျၢၣ်ညါက့ၤ, ဒီးအယဲၢ်တမံၤဂ့ၤတမံၤဂ့ၤဒ်ဒီး နကက့ၤလၢနသဝီတတူၢ်လဲၣ်, မ့ၢ်အိၣ်သကိးညီဒီးဖါတံၢ်နီၤဖဲတစိၢ်တလီၢ် ဘၣ်မနုၤအဃိလဲၣ်, ဖါတံၢ်ဒုးကပျီသဝီလီၤ. တၢ်တဲအီၤအါ မံၤပှၢ် အ့ မံၤပှၢ်အါ ဖါတံၢ်အါ ပျဲၢ်တံၢ်အါ နပျီသဝီသ့ဝဲလဲၣ်, လၢအံၤ ပှၤပထီၣ်လိာ်ဒီးပခိၣ်ဘၣ်ဖၢဒီး လၢန့ၣ်နနီၢ်ဖိမၤယၤန့ၣ် နနီၢ်ဖိသးဘၣ်ဒိဝဲသု, တၢ်တဲအီၤဖိဒိၣ် ဖါတံၢ်ဒုးမ့ၢ်တဲနၤလၢအနီၢ်ကီၢ်ကီၢ်ဒုး ဒ်သိးလၢယဖိမုၣ်မး, မ့ၢ်တဲနၤလၢအနီၢ်ကီၢ်ကီၢ်ဒုး တၢ်တဲအီၤဖိဒိၣ် နပိာ်အလီၢ် နယီၢ်အကျဲ နယီၢ်အခီၣ်လီၢ် နမၤတပ့ၤဘၣ် တၢ်တဲအီၤဖိဒိၣ် နကဘၣ်တိၢ်နီၣ်ကီၢ်ဒီးတၢ်ဒူတၢ်ကိၢ် တကးဘၣ်န့ၣ် နကတိၢ်နီၣ်ကီၢ်ဒီးတၢ်ကီတၢ်ခဲ အဃိန့ၣ်ဒီး တမံၤဂ့ၤတမံၤဂ့ၤ ဒီးဖါတံၢ်ဒုးပာ်တၢ်လၢနတဲလိာ်ကွဲတၢ်လီၤ. တမ့ၢ်လၢနတဲနီၢ်ကီၢ်ဘၣ်. မ့မ့ၢ်မးလၢနတဲနီၢ်ကီၢ်ဒီး ဖါတံၢ်ဖိမုၣ်အံၤ နပိာ်ယီၢ် နပိာ်အခံနယီၢ်အလီၢ်နမၤတပှဲၤဘၣ်. ဖါလံကျိကနၣ်တၢ်ယၤခီယၤခီ, တၢ်တဲအီၤဒီးဖါတံၢ်, နတဲမတၤဒုးမ့ၢ်လဲၣ်. တၢ်တဲအီၤဖိဒိၣ် ဖါတံၢ်မ့ၢ်တဲနၤလၢအလၢာ်အစ့န့ၣ် အတဂ့ၤဘၣ်. ဘၣ်ဆၣ်သနာ်က့ဒီး နမ့ၢ်ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤအါထီၣ်ဘၣ်ဃးလၢဖါတံၢ်ဟံၣ်ဖိဃီဖိသ့ၣ်, ဘၣ်ဃးလၢကပျီသဝီသ့ၣ်ဒုဒီး နအိၣ်နီၢ်ကဒီးဒီးဖါတံၢ်တတီၤဖိဒီး နကသ့ၣ်ညါအါထီၣ်. လၢန့ၣ်ဖါလံကျိ တၢ်တဲဖါတံၢ်, မ့ၢ်ကဲန့ၣ်ဒုးအိၣ်ဝဲအိၣ်ဝဲ. တဘျီန့ၣ်အိၣ်ဝဲဖဲန့ၣ်ထီၣ်ဘးသၢသီလွံၢ်သီဖဲန့ၣ်, တၢ်တနံၤန့ၣ်န့ၣ် ဘၣ်လၢမိၤဆိဖးဒိၣ်ဖါတကံန့ၣ် ဖါပျဲၢ်ကွဲထီၣ်ဝဲအဖိခွါဖါဒ့ၣ်သုတဂၤ ဖါလံကျိတဂၤ သုသ့ၣ်သၢဂၤန့ၣ် လဲၤလၢခုန့ၣ်, လဲၤလၢကျဲန့ၣ် ပှၤဖါလံကျိန့ၣ် ပှၤကးတၢ်တလီၤဆီဒီးပှၤ interview တၢ်ဘၣ်နၤဧၢ, ပှၤဖါပျဲၢ်ကးတၢ်အါ တၢ်တဲဖျဲၣ်တံၢ် ဘၣ်ဃးလၢနတဲနဖိမုၣ် နီၢ်ထံဒုတဂၤန့ၣ် အဂ့ၢ်အကျိၤန့ၣ် မၤသးဒ်လဲၣ်, နတဲမၤယၤလၢ ယပိာ်အခံယယီၢ်အလီၢ်ယမၤတပှဲၤဘၣ်န့ၣ်. တၢ်တဲအီၤဖိဒိၣ်ဧၢ, ဘၣ်ဃးလၢ ဖါတံၢ်ဖိမုၣ်နီၢ်ထံဒုတဂၤန့ၣ် တဒ်သိးဒီးအပုၢ်မုၣ်ဝဲၢ်နီၢ်ကၠီလၢအဂၤဘၣ်. ဖါတံၢ်ဒုးကွၢ်ဖိပှၤဖိသၣ်ဒုးအိၣ်က့ၤ သၢဂၤလွံၢ်ဂၤဖဲန့ၣ်, တၢ်မ့ၢ်သးဒၣ်သုသ့ၣ်န့ၣ် ဟဲအိၣ်ဒီးဖါတံၢ်ခါဒုးမုၣ်ကနီၤဖိသၣ်ခွါန့ၣ်, န့ၢ်ဖိန့ၢ်ဝၤထီၣ်ပှၤလီၤဖးလၢာ်လံ. လၢဒူပူၤတဝီပူၤန့ၣ် ပျီတဝီဒီးအိၣ်တနီၤနီၤက့ၤ ဘၣ်ဆၣ်သနာ်က့ဒီး မ့မ့ၢ်လၢဖါတံၢ်ကစၢ်ဖိစ့စ့ခံဂၤဒုး တဟးယံၤဒီးဖါတံၢ်ဒံးဘၣ်. အန့ၣ် ဖါတံၢ်န့ၣ်ကတဲယၤနၤ တၢ်တဲအီၤဖိဒိၣ်ဧၢ, ဘၣ်ဃးလၢယဖိမုၣ်ဒိၣ်နီၢ်ထံဒုန့ၣ် ပာ်ကိးဝဲလၢခိၣ်သ့ၣ်, ခိၣ်သ့ၣ်န့ၣ် ဟဲအိၣ်ဒီးဖါတံၢ်န့ၣ် တမ့ၢ်လၢဟဲအိၣ်လီၤကၠိလီၤထီဘၣ်. ဟဲအိၣ်ဒီးဖါတံၢ်န့ၣ် ကန့ၢ်ဖဲန့ၣ်ထီၣ်ပှၢ်န့ၣ်လီၤ. ကန့ၢ်ဖဲန့ၣ်ထီၣ်ပှၢ်န့ၣ် တနၤဃီဝံၤန့ၣ် ကက့ၤဒၣ်ပှၢ်လီၤ. တၢ်တဲအီၤဒီးဖါတံၢ် နတဲလိာ်ကွဲတၢ်ဒုးမ့ၢ်ဝဲလဲၣ်. ဖါဒ့ၣ်သုးကိၢ်လူၤနၤ အါအါ တၢ်တဲအီၤဒီးဖဲလဲၣ် ပှၤ ပှၤအ့ၣ်အတၢ်တဲအီၤကၠီ, နၤတဂၤဒီးနမံၤလၢဖါလံကျိဒီးနမံၤဒီးနကစၢ်ဒီးဖးလဲၢ်ညါ, ယပၢ်တဲနၤတၢ်အံၤ နဆိကမိၣ်န့ၣ် တဲလိာ်ကွဲနၤ, ယဘၣ်ဖီၣ်နနၢ်ပူၤဒီးထးလူခွါ, အံၤ sorry sorry တၢ်တဲအီၤပံၤဒ့, ဝဲန့ၣ်နမ့ၢ်ဟူးထီၣ်ထံန့ၣ် တၢ်ကိၢ်တၢ်ဂီၤလဲၣ်လဲၣ် အါ မၤယီယီသု တဘျီန့ၣ် မိၤဆိဖးဒိၣ်ဖါတကံန့ၣ် တၢ်တဲ ဖါတံၢ်ဒုးတဲဒၣ်တၢ်မ့ၢ်တၢ်တီလီၤ. ဝဲတဘျီန့ၣ် လဲၤတဲလဲၤတဲန့ၣ် ဖါလံကျိကး တမ့ၢ်ဘၣ်နၤ တၢ်တဲအီၤတံၢ်, ဒီးမ့ၢ်ကဲန့ၣ်ဒ်သိးလၢ ကျဲလၢနကူၣ်အီၤကသ့န့ၣ် မ့ၢ်ကအိၣ်တဘိဘိက့ၤအတၢ်မံၤယါန့ၣ်, တဘျီန့ၣ် ဖါတံၢ်န့ၣ်ကနၣ်ဒၣ်ယၤခီယၤခီ, အဲၣ်တၢ်တဲအီၤဖိဒိၣ် အအံၤန့ၣ် တၢ်မၤသးမံၤယါအံၤန့ၣ် မ့မ့ၢ်မးလၢ ဖါတံၢ်တိၢ်နီၣ်သရူးသရၣ်တၢ်အူတၢ်ပီလၢဆူၣ်တကပၤဒုး ဘၣ်သ့ၣ်သ့ၣ်မၤကန့ၢ်, ဒီးမ့မ့ၢ်လၢဖါတံၢ်ဒုးတန့ၢ်တဝၢ်ဘၣ်. ဘၣ်မနုၤအဃိလဲၣ် ဖါတံၢ်ဒုးတဲလၢတကျၢတၢ်အူတၢ်ပီဒုးတမ့ၢ်က့ဘၣ်, တဲလၢကျၢတၢ်အူတၢ်ပီဒီးတမ့ၢ်က့ဘၣ်. ဖဲန့ၣ်အီၤမ့ၢ်အီၤထံဝံၣ် ကွၢ်ထွဲလီၤကစၢ်သးသ့ တၢ်လၢလာ်တကပၤန့ၣ် လၢဘၣ်တကပၤန့ၣ်ဒုး ဖါတံၢ်မၤတသ့တဝၢ်ဘၣ်ဒီး မ့မ့ၢ်တၢ်လၢခိတကပၤဒုး ပှၤဖါတံၢ်ဒုးကနၣ်က့ၤ, တၢ်မ့ၢ်သးမ့မ့ၢ်လၢကီၢ်ကဒၢတကပၤန့ၣ်ဒုး လၢပျုၢ်တကပၤန့ၣ်ဒုး ဖါတံၢ်မၤတသ့ဘၣ်. ဒီးမ့မ့ၢ်မးလၢ သရူးသရၣ်လၢကနၣ်ထံဆးတုၤလီၤထီၣ်ဘးဒုး န့ၣ်နၤ ဖါပျဲၢ်သးဟဲကဖိထီၣ်ပြးအါ တၢ်တဲအီၤဖါတံၢ်, နဘၣ်ကိၢ်ဘၣ်ဂီၤမတၤလဲၣ်, လၢယသဝီန့ၣ် နမ့ၢ်တီလၢယကၠီဖါဘံၣ်ခိၣ်ဒုးနကွၢ်ဒီးဂ့ၤ ဖါဘံၣ်ခိၣ်န့ၣ်ကဲနကၠီလၢ်, တကဲယကၠီဘၣ်မး အကဲဝဲဒၣ်ပဒီသကိးလီၤ. တဲပျးဝဲဘၣ်ဃးလၢဖါဘံၣ်ခိၣ်ဂ့ၢ်တကဲးတမှဲန့ၣ်, တၢ်တဲအီၤဖိဒိၣ်မ့ၢ် ဖါဘံၣ်ခိၣ် တၢ်လၢဖါဘံၣ်ခိၣ်ဒုး ဖါတံၢ်ဒုးနၢ်ဟူဒုးနၢ်ဟူဘၣ်ဂ့ၤယ့ၣ်နီၤ တကဲးဖိတမှဲဖိ, ဖါတံၢ်ဃီဒၣ် တခီခီလၢဟဲအိၣ်ဖဲန့ၣ် ဟးပှၢ်ဆူၣ်ဝဲ ဖါတံၢ်ဟးပှၢ်န့ၣ်လဲၤလၢမုၢ်ထီၣ်တကပၤန့ၣ်, အဃိန့ၣ်ဒီး တပီတိၢ်လိာ်သးဒီးဒူသဝီဂၤက့ၤကၠီဘၣ်. မ့မ့ၢ်လၢနမုၢ်ဂၤဒုးကတိၤဝဲအသ့ၣ်ညါဘၣ်. ပတဲမ့ၢ်တဘျီတခီၣ်, အတဲလၢမိၤဆိဖးဒိၣ်ဖါဘံၣ်ခိၣ်န့ၣ်, ပှၤန့ၣ်ပှၤကျၢတၢ်သ့ဒီး ဖါတံၢ်ဆိကမိၣ်ကစၢ်ထီၣ်ကွၢ်ဒီး ကွၢ်လၢဖါတံၢ်ဖိမုၣ်တဂၤဒီး တလီကီပိာ်တံၢ်ပိာ်ခွါလီၤဒီး ဖါတံၢ်တမၤဃုာ်က့ၤဘၣ်. လၢတဘျီန့ၣ်န့ၣ် တၢ်တဲဝဲဖါလံကျိန့ၣ် ပှၤဖါပျဲၢ်သ့ၣ်ညါဝဲဘၣ်ဃးလၢ နီၢ်ထံဒုးဂ့ၢ်ကျိၤန့ၣ် သ့ၣ်ညါဝဲလီၤတံၢ်လီၤဆဲးတၢ်ခိၣ်သ့ၣ်ဟဲလိာ်ဒီးလီၤန့ၣ် ဖါပျဲၢ်ဒုး သးဘၣ်ဒိဒုးသးဘၣ်ဒိတစဲးဝဲဖိယံၤနၤ ဘၣ်ဆၣ်သနာ်က့န့ၣ် ပှၤဝဲကွၢ်ဝဲတၢ်ပိာ်မုၣ်တဂၤဒုးဒိးတၢ်ဂ့ၤလၢအကွဲးလၢာ်က့ၤလီၤ. ပှၤပိာ်မုၣ်ဒုးထံၣ်ဒုးထံၣ်ဘၣ်ဝဲက့ၤ, ဘၣ်ဆၣ်သနာ်က့န့ၣ် ဒ်သိးလၢနီၢ်ထံဒုးန့ၣ် ပှၤထံၣ်ဘၣ်ဝဲနီတဂၤ ပှၤန့ၣ်လဲၤတုၤန့ၣ် အဲၣ်တုၤန့ၣ်လီၤ ဖါန့ၣ် ပှၤလံတက့ၢ်နၤ ဖါလံကျိဒုး ဒီးမံဒီးကစၢ်ဒုးလဲၤယံၤလီၤ. တဘျီန့ၣ် လွဲတဲလွဲတဲတၢ်တုၤလၢအခုၣ်နၤ, လွဲတဲတၢ်တုၤလၢအခုၣ်တဘျီန့ၣ် နပှၤလဲၤမၤအီၣ်မၤအီဖီအီၣ်တ့ၤအီၣ် ပှၤအီၣ်မ့ၤအီထံဘဲဂ့ၤမး, အိၣ်သကိးတၢ်န့ၣ်တုၤလၢမုၢ်ဘၣ်လီၤတဘျီန့ၣ် သုသ့ၣ်န့ၣ်ကျီနီၣ်လံ, နီၣ်ဒုးတမ့ၢ်လၢနီၣ်ခဲဘၣ်, ဒ်သိးလၢ ဖါဒ့ၣ်သုးဒီးမိၤဆိဖးဒိၣ်အပၢ်ဖါတကံန့ၣ်သု, ကျီဝဲနီၣ်ဖိမံၤဖိတစဲးဖိတမှဲဖိ, အပှၤကတီၤအခုၣ်ဂ့ၤမးနၤဧၢ, အခုၣ်တလီၢ်န့ၣ် တၢ်တဲဝဲပှၤဖးလဲၢ်ဖိညါနၤ, ဒီးဘုန့ၣ်ဂ့ၤဘၣ်, ကစၢၢ်လူၤဖးဒိၣ်ကပၤန့ၣ်, တုၤလၢမုၢ်ဘၣ်လီၤန့ၣ် ပှၤဖါလံကျိန့ၣ် မၤအီၣ်မၤအီနၤနီၤ ပှၤဖီအီၣ်ဒ်လူၤဒ်သးနီၤ အါအါ နၢမူထီၣ်နကွၢ်ဒီးဂ့ၤ, ဖါလံကျိန့ၣ်က့ၤပှၤမိၤဆိယဲၢ်, အဖဲန့ၣ်ပှၤခုၣ်ကပၤန့ၣ် မ့ၢ်လံာ်လူၤနိဃဲယံၤဖိဃဲဖိန့ၣ် အါကျိပီၣ်ဒီးဖဲန့ၣ် ဟဲက့ၤကၠီၣ်ဝဲပှၤဖးန့ၣ်နၤ, တဘျီန့ၣ်နၤ ဟဲဖီအီၣ်တ့ၤအီၣ်တၢ်ဝံၤန့ၣ်, ဝါ ဘၣ်ဃးလၢ ဖါဒ့ၣ်သုးဒီးဖါတကံန့ၣ် မိၤဆိဖးဒိၣ်ဖါတကံန့ၣ်သု ဟဲက့ၤအီၣ်ဝဲန့ၣ် ပှၤပှၤပှၤ ကၠီ ဝါ နပတြၢၤယၤ နတဲယၤလၢ ယဖီအီၣ်တၢ်ဘဲပှဲၤန့ၣ် နဖီအီၣ်လူၤသးဒံဖျိဘဲတၢ်လဲၣ်, နယအီၣ်ဖးဘဲညါနၤ, တၢ်တဲအီၤနယအီၣ်ဖးဒီး နကစၢ်ဒုးဖီအီၣ်တၢ်အီၣ်ဘၣ်ဘဲဝဲသု, ဖါဒ့ၣ်သုးကွၢ်မဲာ်ဘျါဘျါအပှၤတဂၤအံၤ ဃၣ်တသံနၤပှၤတဂၤအံၤ တဲတခီလီၤလီၤ ကိးယမံၤမ့ၢ်ဘူးကိးထံး, ကိးယမံၤဒ်မ့ၢ်ဘၣ်ဒဲတၢ်လီၤ, ပှၤဖါဒ့ၣ်သုးန့ၣ် လံတကံလီၤနၤဧၢ, ဒီးတုၤလၢအီၣ်မ့ၤအီထံဝံၤန့ၣ်, တၢ်န့ၣ်တၢ်တဲဝဲတၢ်, တၢ်လၢတၢ်မံၤကန့ၣ် ကတၢ်တၢ်တၢ်ကၤတၢ်ဘၣ်က့ၤ အဝဲတၢ်န့ၣ်မုၢ်ဟါလီၤတုၤန့ၣ်, ဖဲန့ၣ်တၢ်ခိၣ်တၢ်ဃၢၤန့ၣ် ထိၣ်ဖိလံၣ်ဖိတပှ့ၤတၢ်အိၣ်မၤဘှံးယုၢ် ကလးကလံၤမးတအူဘၣ်နၤ, ဖးလံကျိန့ၣ်တၢ်လဲၤခီဖျိအိၣ်မး, ပၢ်, ပၢ်ဝဲလဲၣ် တၢ်တီတံၢ်, ဝဲဒီးမ့ၢ်နခုလီၢ်လၤလံ, ဟဲခိးဒဲဒီးနၤဒီး ဒီးတၢ်အိၣ်မၤဘှံးယုၢ်ကလး တၢ်ဖိလံၤဖိဃာ်တၢ်တသီၣ်တသဲနီတမံၤမဒုမံၤလဲၣ်. တဘျီန့ၣ် မိၤဆိဖးဒိၣ်ဖးတခံန့ၣ် ဖးပျဲၢ်တဲအီၤ ကဲ တၢ်တီဖိဒိၣ်ဧၢ, အအံၤန့ၣ်တမံၤဂ့ၤတမံၤဂ့ၤတံၢ်န့ၣ်နီၤ, တံၢ်န့ၣ်ကတဲပလီၢ်နၤ, တၢ်လၢဖါတံၢ်န့ၣ် အိၣ်ဒီးစူၤန့ၢ်ကၤန့ၢ်က့ၤ, အိၣ်ဒီးတၢ်တၤဘၣ်တၢ်ကၤဘၣ်ဖါတံၢ်က့ၤ, မ့ၢ်လဲၤတၢ်လီၢ်ဖဲလဲၣ်တစိၢ်တစိၢ်န့ၣ်, အလၢတၢ်ဒူတၢ်ကိၢ်တၢ်အၢတၢ်သီန့ၣ် တၢ်ဘၣ်သးဆါဖါတံၢ်လီၤ. ဘၣ်မနုၤအဃိလဲၣ် ဖါတံၢ်ဒီးဖါတံၢ်ဖိခွါန့ၣ်န့ၣ် အလၢတၢ်ဒူတၢ်တီဘၣ်က့ၤလီၤ. အဃိန့ၣ်ဒီး နပိာ်ဘၣ်ပခံနယီၢ်ဘၣ်ပလီၢ်ဒုဒီး ပတသ့ၣ်ညါဘၣ်, နကဘၣ်အိၣ်ပလီၢ်ပဒီနသးတကဲးက့ၤ, တဲပိာ်ကတၢၢ်နၤ, လၢဒဲခီၣ်ထံးန့ၣ် ဒဲန့ၣ်အတၢ်ခီၣ်ဖးထီညါက့ၤ, အဝဲဘၣ်လၢထံဒီးဃီန့ၣ်, တဲဒၣ်ပိာ်ကတၢၢ် လၢဒဲခီၣ်ထံးန့ၣ်တၢ်ကလုၢ်သီ, ဝ့, လၢဒဲခီၣ်ထံးန့ၣ်တၢ်ကလုၢ်သီ, ဝ့ပၢ်, ဝ့ပၢ် လၢန့ၣ်, ဖးလံကျိန့ၣ် အဝဲဖးမးဆၢပူၤန့ၣ် အဝဲနၢ်ဟူဝဲလၢနီၢ်ထံဒုကလုၢ်နၤဧၢ, လၢန့ၣ်ပှၤပၢ်တတဲနီတမံၤန့ၣ်ဒီး ဖးပျဲၢ်ကိးဆၢလီၤ, ဒ့, နီၢ်, ဝ့နီၢ်နီၢ်, ဖးပျဲၢ်ဟဲလီၤညါ ကီကီကီ အဝဲကွၢ်လီၤဝဲထံနီၢ်ထံဒုန့ၣ် တၢ်သီဒီးဆ့မိၢ်ဝါဖိတဘ့ၣ် ပှၤနီၢ်ထံဒုန့ၣ် ကပြုၢ်ကပြီၤ ပှၤဒိၣ်ပိာ်မုၣ်စ့ဒံနၤ, ဖးလံကျိကွၢ်လီၤဝဲဒ်န့ၣ် Oh my God, so beautiful, sexy, so sexy, beautiful. ဖးပျဲၢ်ကွၢ်လီၤဝဲန့ၣ်, ဒီးတၢ်တီဒီးအ့, ဒီးနီၢ်, နဟဲပိာ်ကၠိနပၢ်မးလၢ မုၢ်ခံမုၢ်ဟါလီၤကဲ မ့ၢ်မနုၤမနုၤလဲၣ်. လၢန့ၣ်ခီဒုး, အဖးဒ့ၣ်သုန့ၣ်ကသူၣ်ကတဲထီၣ်တၢ်နၤ, အပၢ်န့ၣ်ကွၢ်ခွဲးတံၢ်ဃီ ထဲးထဲးထဲးန့ၣ် ခီပညီလၢဂ့ၤဂ့ၤခိၣ်သးဃံန့ၣ် တဘၣ်မၤနီတမံၤမး, ကွၢ်ကွၢ်တထံၣ် ပှၤတဂၤမ့ၢ်ကလံၤတကံဧါ, တဘျီန့ၣ်တဲတဲတၢ်ဖဲန့ၣ်တဘ့ၣ်အဖိဒီး နီၢ်ထံဒုန့ၣ်တဲဒၣ် ဝ့ပၢ်, မုၢ်ဃ့ၢ်မုၢ်ဟါလီၤလံ, ဂီၢ်လီၤန့ၣ်ပှၤ, အဝဲ, ဃီက့ၤမး ပကလဲၤထီၣ်လၢနသိးနကျါ, ပှၤတတဲဒၣ်မးနၤ တၢ်တဲအီၤ ဒ့မုၣ်ဒ့မုၣ်, မွၤဝဲမွၤဝဲ, တဘျီန့ၣ် ဖးလံကျိဒီးဖးလံကျိနၤ ပှၤတဂၤန့ၣ်တသ့ၣ်ညါပျံၤတၢ်ဘၣ်နၤဧၢ တဘျီန့ၣ်န့ၣ်, ဖးပျဲၢ်ဂီၢ်လီၤဝဲဃီန့ၣ်, ပူၤ, လၢဂီၢ်လီၤဃီပူၤန့ၣ်, လၢန့ၣ်မိၤဆိဖးဒိၣ်ဖးတကံၢ်န့ၣ် ဖးပျဲၢ်ထးခိၣ်န့ၣ် ရူးတၢ်တၢ်အူတၢ်ပီလံ, ထုကဖၣ်သးကမဲဒီးရူးတၢ်တၢ်အူတၢ်ပီ, တၢ်သီၣ်ကနူနူကနံၤန့ၣ်, တဘျီန့ၣ်ဒီး, ဒ်သိးလၢဖးလံကျိန့ၣ်, တပာ်သူၣ်ပာ်သးက့ၤဘၣ် တၢ်တဲဝဲတဲတၢ်န့ၣ် လီၤဂာ်လၢတၢ်ကွဲန့ၣ်လွဲန့ၣ်အီၤနံၣ်တစိၤက့ၤနၤ ဘၣ်ဒီးတၢ်န့ၣ်သဟီၣ်ဆူၣ်, တၢ်ကၠိဆူၣ်န့ၣ်ဖးလံကျိန့ၣ်, တဘျီန့ၣ်, မ့ၢ်လၢနီၢ်ထံဒုန့ၣ် ကထီၣ်ဃီနၤ လၢဖီၣ်ဒီးဝဲဃီန့ၣ် ယီၢ်ဒီးဝဲတသွါန့ၣ်, တၢ်သီၣ်ယါမးဖျါ အဝဲထးဝဲက့ၤခီဒ်န့ၣ်, ကိၢ်အူကိၢ်အူန့ၣ် ပှၤကိးပာ်သူငွဲလူၢ်နၤဧၢ, နယီၢ်ပှၤဃီတနံၣ်ဘၣ်ဒီး, ဖဲန့ၣ်ခံဒံးသၢလီၤဒုး, နီၢ်ထံဒုန့ၣ်ကွၢ်တၢ်ဘျါဘျါ, ဝ့ဒ့ခွါ, ဝ့ဒ့ခွါ, ဟဲ, ဒီးကၠီတဲ, ဒီးနီၢ်တဲပှၤ, ကလဲၤထီၣ်အိၣ်ဒီးသုလၢဒဲပူၤဒီး, တၢ်နးရၤလံတၢ်အံၤဒီး, ပိာ်မုၣ်ပိာ်မၢၤတအါတိအါယါဘၣ်ဒီး တမံၤဂ့ၤတမံၤဂ့ၤန့ၣ် ဟဲလီၤတဲတၢ်နီၢ်ယၤလၢဒဲဖးလၢ်လံမီၢ်သ့ဧါ, လၢနဂၤတၢ်တဲဝဲခုလံၤဖီယဲၢ်မ့ၢ်ဧါ, မုၣ်ကနီၤကွဲတၢဖးပျဲၢ်ဝးလီၤဘျီဃီနၤ, ကၠီၣ်တၢ်နီတမံၤဘၣ်နၤ, လဲၤလီၤဝဲလၢနီၢ်ထံဒုအအိၣ်န့ၣ်, အဘျီန့ၣ်ဒီး, ဝဲတုၤလၢလဲၤလီၤဝဲတုၤလၢနီၢ်ထံဒုအအိၣ်န့ၣ် ပှၤနီၢ်ထံဒုန့ၣ် တၢ်လဲၤဆ့ၣ်နီၤက့ၤဖဲန့ၣ်, အဝဲဒဲကပၤန့ၣ်, လဲၤဆ့ၣ်နီၤလၢဒဲကပၤန့ၣ် ပှၤတဲသကိးဒီးဖဲန့ၣ်လါကပီၤကျါဖဲန့ၣ်ခံဂၤန့ၣ် နတဲသကိးတၢ်နံၤနူနံၤနူနတဘျီဖိနၤ, ပှၤနီၢ်ထံဒုနာ်က့ဒီးစုဒ့န့ၣ် တၢ်မုၣ်ကနီၤတၢ်ဒိၣ်ထီၣ်သီဖဲန့ၣ်, ဖံပှဲၤညၣ်ပှဲၤန့ၣ်ဒီးကပုာ်ပၠးနၤ ပှၤအဝဲဖီၣ်ဝဲဖးလံကျိစုဒ့န့ၣ်, တဘျီန့ၣ်ဖးလံကျိန့ၣ် ပှၤသးကနီၤတပှၢ်တၢၢ်န့ၣ် ယူၤထီၣ်လၢမူခိၣ်ဘူသ့လီၤနၤဧၢ တဘျီန့ၣ်နၤဖျဲယၤဖျဲတဲတၢ်တဘျီဖိဒီး, မိၤဆိဖးဒိၣ်ဖးတကံၢ်အိၣ်လၢဒဲပူၤန့ၣ်, တၢ်တဲအီၤပလဲၤဖိခွါ, မ့ၢ်ဘၣ်ဃးလၢနကၠီဖးလံကျိတဂၤန့ၣ် ပှၤတဂၤန့ၣ် ပှၤမံဒီးပှၤကစၢ်ဒုးလဲၤလိာ်သးလီၤ. ပၢ်တဲ နတသ့ၣ်ညါဂ့ၢ်ဘၣ် လၢပၢ်အံၤပၢ်ပိာ်ဘၣ်ခံန့ၣ်, မ့ၢ်ဘၣ်ဃးလၢပိာ်မုၣ်န့ၣ်န့ၣ်ဘၣ်လီၤ. တၢ်ပိာ်မုၣ်ဒုးအါလၢတၢ်ကွဲအီၤန့ၣ်လီၤ တၢ်တဲအီၤဖိခွါ ဒီးတၢ်တဲအီၤဒီးပၢ်, ပှၤတဂၤန့ၣ် ချါသံလၢပှၤပိာ်မုၣ်တဘၢဘၢန့ၣ်ညါ, မ့ၢ်တကၠိတဃာ်ညါမ့ၢ်အမါမၤဝဲကလၢယၤ, အမါဒုးကအါသၢ, တၢ်တဲအီၤဖိခွါ ပှၤကၢန့ၣ်မ့ၢ်နထံၣ်ဆံးတသ့ဘၣ်, တၢ်လၢပှၤချါလၢပိာ်မုၣ် ပှၤတၢ်ကၢန့ၣ်မ့ၢ်န့ၣ်, နထံၣ်ဆံးသုသ့ၣ်တသ့နီတကဲဘၣ်, ပှၤကၢန့ၣ်မ့ၢ်န့ၣ်, တုၤလၢမ့ၢ်အဲၣ်တဂၤန့ၣ် ပှၤလီၤတံၢ် တၢ်တဲအီၤပၢ်, မ့ၢ်ဘၣ်လဲၣ်, သုသ့ၣ်ဒီဖိပၢ်ဖဲန့ၣ်ခံဂၤ တဲညံလိာ်သးလၢဒဲပူၤဖဲန့ၣ်နံၤနူနံၤနူ, တဘျီဖိဒီး, အီၣ်ဖးလံကျိနာ်က့ နတၢ်တဲဝဲလၢန့ၣ် အီၣ်ဖးပျဲၢ်ကးကွဲးဆ့ထီၣ်ယံၤနၤဧၢ, တၢ်တဲအီၤ နနီၤ, အီၣ်နဲနမၤတၢ်ခဲအံၤလၢဒဲကပၤဒုး ပှၤ နအနၢ်တစဲးဖိနၤ, ခဲကဝံၤဒီး ပှၤသးပှၢ်တဲဝဲညၣ်လံၤဒူဒူဆွဲၣ်ဒူဒူ, ညၣ်လံၤဝးလၢဆွဲၣ်အပူၤနီၤ, လၢန့ၣ်ဂၤနာ်က့ဖးနံၤယလီၤဧဲ, တၢ်တဲအီၤ တၢ်တဲအီၤဒ့ခွါ, နမ့ၢ်တဲကန့ၣ်ဒုး ဘၣ်နီၢ်သးပိာ်နၤ, နီၢ်ဝဲနာ်က့နၤ, နီၢ်ဝဲန့ၣ်တဒိၣ်အမျိုး, ဒ့ဖီၣ်စ့ကိၢ်ဂုၤစ့ကိၢ်ဧဲ နဒိလီၤသးလၢထါယၤ ဒိလီၤသးလၢထါဖဲန့ၣ်တဘ့ၣ်အဖိန့ၣ်, အဝဲလဲၤကွဲလီၤဝဲသးတစဲးဖိနၤ, လဲၤမၤယံၤထီၣ်ဝဲတစဲးဖိလၢဘုကျါန့ၣ်, ဝဲလဲၤလၢဘုကျါန့ၣ် သီၣ်ဝဲခံနံၤနံၤ, ခးနးနးနံၤဟဲဟဲဟဲ, နီၢ်သီၣ်ဒ်တမ့ၢ်လၢမၤတၢ်ဂုၤတၢ်ဂၤနီတမံၤဘၣ်, တဲသကိးတၢ်ပှၤ, ကျီကျဲးလီၤသး ဖီၣ်ဟုဖီၣ်လဲၤလီၤသး ပှၤကွၢ်လီၤမဲာ်နံၤန့ၣ်, တပျ့ၤတပျ့ၤတုၤလၢ မုၢ်ခံယီၤထီၣ်ယီၤထီၣ်ဘျီန့ၣ် နဘၣ်ဃးလၢနီၢ်ထံဒုန့ၣ်န့ၣ်, အဝဲတဲဒၣ်လီၤစှၤ, လီၤစှၤ, လီၤစှၤနၤ, လီၤစှၤလီၤစှၤဒီးလီၤစှၤညါမးတုၤလၢ တသီၣ်တသဲလၢၤဘၣ်န့ၣ် ဆိလီၤခိၣ် ဖဲန့ၣ်ဂၢၢ်တပၢၢ်န့ၣ်, ဝ့ၢ်နီၢ်, ဝ့ၢ်နီၢ်, လၢအံၤ နဒ့ခွါဖးနံၤလီၤ, နဒ့ခွါဖးလံကျိအံၤန့ၣ်, ပှၤသးပှၢ်တဲဝဲဆဲးမိၢ်ကံၢ်နၤပူၤဂီၢ်ဧဲ, တၢ်တဲအီၤ, မၤစဲးမၤစဲး, နတတဲဒၣ်ဒ်လဲၣ်, နံၤကမှံဒီးတစဲးဖိသၢ ဘၣ်သးဝံၣ်နၤ တၢ်သးဝံၣ်ဖျၢၣ်တမ့ၢ်ဝဲလဲၣ်, တၢ်ဘှ့ၣ်ယုၢ်ကျါ, ပှၤ, တဘ့ၣ်အဖိလဲၣ်, ဖးလံကျိန့ၣ် ကခွဲးဒီးဒ့မုၣ်ဒီး, လၢကခွဲးဒီးဒ့မုၣ်န့ၣ် တၢ်ကွၢ်ဂီၤမဲာ်န့ၣ် မၤ, ဝဲမဲာ်သးကံၢ်ဃ့နၤ, မဲာ်သးချံအိၣ်ညါမးဘီဃၢၤ, တဘ့ၣ်အဖိန့ၣ် ဖးလံကျိကကိးဒီး, တၢ်ဖီၣ်တၢ်လၢခီၣ်န့ၣ် တၢ်တဝံၣ်မးန့ၣ် လဲၤမးဘျီ, တၢ်တဝံၣ်လီၤလၢ ခံခံလီၤဒီးကပၤဘုကျါခံလီၤန့ၣ် တဘျီန့ၣ် ဖးလံကျိကိးပသူနၤဝဲ, မံၤပှၢ်အ့ၣ် မံၤပှၢ်ဖးတံၢ်ဧၢ, တိ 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 တိယၤအံၤ, လၢကိးပသူန့ၣ်, ဖးဒ့ၣ်သုးလၢဒၢးပူၤန့ၣ် အပၢ်ယကလူၤန့ၣ်, ဖးပျဲၢ်ခးချံဒီးတခွ့လီၤန့ၣ်, ဝဲပှၤဖးန့ၣ်ပျဲၢ်တပျဲၢ်န့ၣ် တခွ့လီၤန့ၣ် တသီၣ်ဘၣ်နၤဧၢ, လၢတခွ့လီၤန့ၣ်, ခံကဒၢလံ, အပၢ်ကွၢ်ထွဲမးတချုးဘၣ်, အပၢ်နံၤဒီးကမူၣ်ကမူၣ် နမ့ၢ်တၢ်ကၤဘၣ်ဒီဘၣ်ယၤ တၢ်တၢ်တၢ်ကၤတၢ်ဒီးယၤကဲဒုး, န့ၣ်နီတဘျီဝဲလဲၣ်, မ့ၢ်ပာ်ဒီးယဖိခွါဖးဒ့ၣ်သုး, ဖးပျဲၢ်ခီကနၣ်တဃဲ, တဘျီန့ၣ် ဖးလံကျိန့ၣ် တၢ်တဝံၣ်တထံၣ်န့ၣ် နကွၢ်ဒီးဂ့ၤ တၢ်တဲဝဲတၢ်တူၢ်ယၤတုၤလၢခုခံလီၤန့ၣ် အိၣ်ဖးပျဲၢ်ကလၤဟးလၢာ်ကၠီဒီး, ဒီးလီၤတူၢ်သံမုၢ် နတူၢ်ယၤဘၣ်လဲၣ်နီၤ အလၢနတၢ်တူၢ်ယၤန့ၣ်တဘ့ၣ်အဖိန့ၣ်, တၢ်တူၢ်ယၤန့ၣ်မ့ၢ်ပှၤကူပှၤကညီဝဲလီၤ, ဖးပျဲၢ်ကိးဝဲတၢ်မဲာ်လီၤကဲ, အဘီၣ်သိၣ်မိၢ်ပှၢ်ဝဲတဒုန့ၣ်, နကဲဝဲဘီၣ်သိၣ်ဝံဘီၣ်သိၣ်နါန့ၣ်, ဟဲကျဲဖျဲၣ်ပျီသ့ၣ်ညါဘၣ်ဒီး တၢ်တၢ်လၢတၢ်ကၤတၢ်တၢ်ဘၣ်ကၢမညီ, တၢ်လၢတၢ်တဲပြဲၢ်တကီကီတဲပြဲၢ်န့ၣ်, ထံၣ်လိာ်သးဒုလါကၤလီၤ တၢ်တဲဝဲ, အဃိန့ၣ်ဂုၢ်တကီကီဂုၢ်န့ၣ် ထံၣ်လိာ်သးခီၣ်ဒ့လီၤ, တၢ်မ့ၢ်ကၢန့ၣ်န့ၣ် အလၢနၢလီၤသးကျိၤဘၣ်ယံၤလီၤ, မ့ၢ်ဆူၣ်တဂၤဒီးဝံၤ မ့ၢ်စၢ်တဂၤဒီးစိလီၤ, ပှၤတဘျီန့ၣ် နဖးလံကျိကိးပသူန့ၣ်ကွၢ်န့ၣ်, တၢ်ဘီၣ်သိၣ်မိၢ်ပှၢ်န့ၣ် ဝံဃ့ၢ်ကလၤဟးလၢာ်ကၠီဒၣ်, အဘၣ်ဆၣ်သနာ်က့ဖးပျဲၢ်ဒုး, တၢ်အူလၢဖုအီၤဒုးန့ၢ်ဘၣ်ဝဲတဘျုးဖျၢၣ်ညါက့, ဝဲတဘျီန့ၣ် ဖးပျဲၢ်ပျံၤန့ၢ်ဝဲမ့ၢ်ဘုထူၣ်ဘုဘိသ့ၣ်ညါဘၣ်နၤ, ဝဲဖးပျဲၢ်ပှ့ၤဒံဒူခံကူဒီးပှဲၤန့ၣ် မၤလီၤဝဲ, မၤလီၤဖး, ဖး, ဖး, တဘျီန့ၣ် ပှၤ နဖးပျဲၢ်ပှၢ်ရူးလီၤဝဲလၢဘုလီၤဝံၤန့ၣ်, ကိးဝံၤဒီးလၢမဲာ်ညါန့ၣ် တၢ်ကလီၤထီၣ်လၢဂုၢ်ဖးဘီ, ဂုၢ်ဖးလါတဘိနၤ ဂုၢ်သ့ၣ်လါဂုၢ်လါဟၢလါတဘိန့ၣ်, တၢ်ကလီၤတၢ်ဘၣ်ဘၣ်ဝဲဒီးဘီၣ်သိၣ်န့ၣ်, နကွၢ်ဒီးဂ့ၤ, ဘံဒီးဘီၣ်သိၣ်နၤ, ဘီၣ်သိၣ်မိၢ်ပှၢ်ဒ်န့ၣ် တမ့ၢ်ဘီၣ်သိၣ်မုၢ်ဆ့ၣ်မုၢ်ဂီၤ, တၢ်အံးဆ့ဆီဝဲဂုၢ်တဘိန့ၣ် တၢ်နဲကံဒုညါက့ၤဂုၢ်တဘိန့ၣ် အံၤဝဲဝံၤနၤတၢ်သံ, အံၤဖဲန့ၣ်ခံထံၣ်သၢထံၣ်န့ၣ်, ဝဲဖးလံကျိန့ၣ် လဲၤဖျိးမးလၢခုခံလီၤန့ၣ်, ကစၢ်မဲာ်ထံမိၢ်ပှၢ်လီၤလၢ, သ့ၣ်ညါတၢ်အူတၢ်ပီဒီး, သ့ၣ်ညါဒ်သ့ၣ်ညါဝဲက့ၤ, တၢ်တဲဝဲတၢ်လၢတၢ်အူတၢ်ပီန့ၣ် ကဘၣ်အိၣ်ဒီးအဆိက့ၤလီၤ, နမၤကြီမၤနါကိၤယါန့ၣ် အကွဲးတပဲာ်က့ၤဘၣ်, အကစၢ်န့ၣ် ဖှူဝဲတၢ်ဂၤတန့ၢ်နီတမံၤဒီး န့ၢ်ဝဲဘုဘိတဘိဒီး, အဝဲရူးလီၤဝဲဒီး အတၢ်ကဲထီၣ်လၢဂုၢ်သ့ၣ်လါတဘိဒီး, အတၢ်ထီၣ်ဘံဝဲတန့ၢ် ဝဲတၢ်န့ၣ်ဖးဆူၣ်ညါက့ၤ, ဘုဘိဘုဘိနဖီနအူအီၤတုၤမးလၢကဲထီၣ်ဂုၢ်သ့ၣ်လါဒီး, တၢ်တမီၣ်န့ၣ်ဒုးဃးဃ့ညါက့ၤလီၤ, ဘၣ်ဆၣ်သနာ်က့ဒီး, ခီဖျိလၢဖးလံကျိန့ၣ်တၢ်တဲဝဲ, တၢ်အူတၢ်ပီလၢမၤန့ၢ်ဝဲလၢအဖုအိၣ်ဘၣ်ဃးတၢ်ကါန့ၣ်တပၤန့ၣ်, အတၢ်န့ၣ်တယံာ်ဒံးဘၣ်, အတၢ်တယံာ်ဒံးဘၣ်ဒီး တသူဝဲအါဘၣ်အဃိန့ၣ် အတၢ်တထဲန့ၣ်ညါက့ၤဘၣ်, အတၢ်ကၠိတဆူၣ်က့ၤဘၣ် အဃိန့ၣ်ဒီး ဘၣ်မ့ၢ်လၢနသူအီၤယံာ်, နကိးကွဲးအီၤအါဒီး တၢ်တရၢန့ၣ်အကၠိဆူၣ်က့ၤလီၤ. ဝဲတဘျီဖိန့ၣ် ဘီၣ်သိၣ်မိၢ်ပှၢ်န့ၣ်ကညီဒီးညါရၢ, ဟဲကီညါရၢ, ဝဲကွၢ်လီၤဝဲဖးလံကျိန့ၣ်, ဝဲကွၢ်လီၤဝဲဖးလံကျိန့ၣ် အါထီၣ်ဝဲကိာ်ပူၤန့ၣ် လၢကအံးဝဲန့ၣ် ပှၤအံးဝဲတန့ၢ်က့ၤဘၣ်နီၤ. ဝဲဒ်သိးလၢဖးလံကျိန့ၣ် တၢ်တဲဝဲနီၤ ကိာ်ဘိလိၤသ့ၣ်ပကၠီၤက့ၤ ကစၢ်န့ၣ်တၢ်ဂ့ၤတၢ်ဝါလၢတဂၤအဂီၢ်န့ၣ်သ့က့ၤနၤ, အဘီၣ်သိၣ်မိၢ်ပှၢ်ဒ်န့ၣ် ကအ အံၣ်အီၤန့ၣ် တၢ်အံၣ်အီၤအါထီၣ်ကိာ်ပူၤန့ၣ် ကျၢၢ်လီၤဝဲတန့ၢ်ဘၣ်နၤ, အါဒီးအါ အါဒီးအံၣ်တန့ၢ်ဘၣ် တၢ်ဘ့ၣ်အဖိန့ၣ် သ့ၣ်လၢအူကျါတၢ်ဖီၣ်န့ၣ် တၢ်ဟဲလီၤဖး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 န့ၣ် ဘီၣ်သိၣ်မိၢ်ပှၢ်တဒုန့ၣ် နၢ်တခါထံသီၣ်ထၢ ဖျီမးဖဲန့ၣ်လီၢ်ခံဖဲန့ၣ် ခံကုသၢကုန့ၣ် ဖးလံကျိကွၢ်လီၤ ဖးပျဲၢ်ဆိကမိၣ်ဒီးလၢသးပူၤ မတၤဒုအမ့ၢ်လဲၣ်, ယတၢ်အူတၢ်ပီဆူၣ်ဒုန့ၢ်ဘၣ်လီၤ. ဘီၣ်သိၣ်မိၢ်ပှၢ်ဒုန့ၣ် ဟဲက့ၤကီး လၢဟဲက့ၤကီးန့ၣ် နၢ်တခါထံသီၣ်ထၢ တၢ်သီၣ်တလီၤဆီဒီး ပှၤတီၢ်တၢ်လၢဝဲထီထူဘၣ်. ဖးလံကျိကွၢ်ဝဲတဖျါနၤ, ဝဲတပျ့ၤ တပျ့ၤဖဲန့ၣ်တဘ့ၣ်အဖိနၤ, ပှၤလၢသ့ၣ်ခံန့ၣ် တၢ်ဟူးရီရီတခါနၤ ဖးလံကျိကွၢ်ဒီး နထံၣ်လၢတၢ်သူသူဖဲန့ၣ်တဒုနၤ, တၢ်သူသူတဒုန့ၣ်အိၣ်လၢသ့ၣ်ခံန့ၣ်, ဖျါဖဲန့ၣ်မဲာ်သၣ်ချံခံဖျၢၣ်န့ၣ် ပှၤသူကြၢးကလါန့ၣ်, ဖးပျဲၢ်ကွၢ်ဒီး မတၤဒုသူသူဖးဒိၣ်ဒုလဲၣ်, တၢ်ဘ့ၣ်အဖိဒီး တၢ်သူသူဒုန့ၣ် ဖးအုးလီၤလၢဘီၣ်သိၣ်ပျိၢ်ခိၣ်န့ၣ် လၢဖးအုးလီၤလၢဘီၣ်သိၣ်ပျိၢ်ခိၣ်န့ၣ် နၢ်နီဘျီဝဲလီၤ တၢ်သူသူ, အမၤဝဲလၢဖးဒ့သုးန့ၣ်, အိၣ်ဖးဒ့သုးဖီၣ်ကဲဝဲဘီၣ်သိၣ်တဒုန့ၣ် ကွၢ်ဝဲဖီၣ်ကဲဒီးဖီၣ်ကဲ ဖီၣ်ကဲန့ၣ် ဝဲကဲတန့ၢ်ဘၣ် ကဲတုၤအန့ၣ်န့ၣ်, ဖးလံကျိန့ၣ်ဂၢၢ်ဒီး တၢ်ဒီးဝဲဖးဖးဖး, လံနယီၤဖးဟဲမၤစၢၤလံ, ဖးပျဲၢ်ထးအုးထီၣ်ဝဲဒၣ်သ့ၣ်နီၣ်တီၤဖဲန့ၣ် ဝၣ်ဃီယါမးထၢထၢ, တပျံၤတၢ်က့ၤဘၣ်ဒီးဖးလံကျိန့ၣ်, အတၢ်မ့ၢ်သးဘီၣ်သိၣ်တဒုန့ၣ် နီၣ်ဂံၢ်ဆူၣ်ဒုဖးဆူညါ ဘီၣ်သိၣ်မိၢ်ပှၢ်တဒုန့ၣ်, ဘၣ်ဆၣ်နာ်က့ဒီး ခီဖျိလၢဖးဒ့သုးန့ၣ် တၢ်တဲဝဲကၠိဆူၣ်ပတစဲးဖိ, အဃိန့ၣ် ဖးဒ့သုးန့ၣ် ဘံဘံဘံဝဲအကိာ်န့ၣ်, တုၤမးလၢအကိာ်ဘိသီၣ်တဲာ် အကိာ်ဘိကၢ်န့ၣ် သီၣ်ညါမးဖျိ, တဘျီန့ၣ်ဝဲသံမးဖဲန့ၣ်ဘှံးကစုန့ၣ်, ဝါ, ဖးလံကျိန့ၣ်ကစၢ်ကသါညါ ဝဲဖုဒ့, အမၤတခါကၠီအီစံၣ်ကၠီၤကျိၤဘူၣ်သီၣ်တဲာ်ခီဒီးထံဆးထံဆး, ဝါ ဖးပျဲၢ်တၢ်, စံးဘျုးစံးဖှိၣ်ဝဲဒၣ်ဘၣ်ဃးလၢဖးဒ့သုးန့ၣ်, တၢ်မ့ၢ်သးတကိးဝဲမံၤဘၣ်နီၤ အဝဲကိးဝဲဖုဒ့လီၤ. ဖးဒ့သုးကွၢ်မဲာ်ဘျါဘျါအါ တၢ်တီပှၢ်ကၠီ, နၤတဂၤအံၤနမံၤဒီးနကစၢ်ဒုးဖးလံကျိဒီးလံကျိလံတက့ၢ်နီၤ, ဒဲပူၤကမုၢ်ခံမုၢ်ဟါမတၤတဂၤကဟဲလဲၣ် တၢ်တဲအီၤကၠီ နဆိကမိၣ်ကွၢ်မဲာ်ထံ, တၢ်လဝဲန့ၣ်ကွဲန့ၣ်နၤနတသ့ၣ်ညါအီၤ, တၢ်လၢယၤဒီးယပၢ်အံၤန့ၣ် ယမ့ၢ်ဟးထီၣ်လၢဟးလီၤလၢခူပူၤပှၢ်ပူၤန့ၣ် မ့ၢ်တတိတမံၤန့ၣ် အါလၢတိတမံၤ, တဘျီတခီၣ်န့ၣ် ပတိလၢဂုၢ်သ့ၣ်ဒၣ်ဘီအိၣ်, တဘျီတခီၣ်န့ၣ် ပတိလၢခ့သူခ့ဂီၤအိၣ်, တဘျီတခီၣ်ဒီး ပတိလၢတၢ်ဝံတၢ်နါတဲပြဲၢ်ပီတဃာ်အိၣ်လီၤ. အဃိန့ၣ်ဒီး နပိာ်ပကျဲ နဘၣ်စူၢ်ဘၣ်နာ်ပကလုၢ်, တၢ်တီဖုဒ့, ပှၤဝံသးစူၤဝံသးစူၤ အ so sorry ပှၤတမ့ၢ်လၢနၤက့ၤဒ်တမံၤယဘၣ် တၢ်တီဖုဒ့, ပှၤကၠီအံၤန့ၣ် အဲၣ်ခူသူၣ်ဘၣ်တနီတကဲးတကဲးယဲနၤ, တၢ်တီဒီးထွံၣ်ဖိ, ပှၤလၢန့ၣ် ဖးဒ့သုးကိၢ်လိာ်ဒီးမဲာ်ထီၣ်ဂီၤန့ၣ်နီၤ တၢ်တီဒီးဖျဲၣ်ထွံၣ်ဖိ, နတဲဒီးယုာ်ဒီးယနီတၢ်ဂ့ၤအါ, တကန့ၢ်နၤ, ဟ့ တၢ်တီဖုဒ့တဲလိာ်ကွဲတဲလိာ်ကွဲလီၤ. ဖးဒ့သုးကိၢ်လိာ်ဒီးတၢ်တီဖု, တၢ်တီဒီးမၤနီၤ, နတဲလိာ်ကွဲကွဲအံၤနၤ, မ့မ့ၢ်လၢကွဲလၢအဂုၤအဂၤဒ်တသ့ၣ်ညါဘၣ် မ့ၢ်ဘၣ်လၢကွဲတဘ့ၣ်ဒုး အံၤနၤဒ်နမဲာ်ထီၣ်လၢ ဖးပျဲၢ်တဲဒၣ်ဖဲန့ၣ်တဘ့ၣ်အဖိဒီး တၢ်ကလုၢ်သီၣ်လၢထါန့ၣ်, ဖဲလဲၣ်ဖိခွါ, ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံဘၣ်ဒီး, မၤကိၢ်မၤဂီၤမၤသူမၤဟ့နကၠီဖးလံကျိတဂ့ၤ, ပှၤတဂၤန့ၣ် အအိၣ်မူသ့ညါန့ၣ်လီၤ. တၢ်တဲဝဲတၢ်လၢဖးဒ့သုးန့ၣ် ပှၤဖးန့ၣ် ပှၤမၢၣ် ပှၤမၢၣ်ဖိ, ညီဝါ, gangster နွါလၢခိၣ် အဃိန့ၣ်ပှၤဖးန့ၣ်, တဘျီဒီး မ့မ့ၢ်လၢဘီၣ်သိၣ်တဒုန့ၣ်, မိၤဆိဖးဒိၣ်ဖးတကံန့ၣ် ဂဲၤန့ၢ်ဝဲဘ့ၣ်န့ၣ်, မ့မ့ၢ်လၢမိၢ်ပှၢ်ဒုး ခိးလီၤဘၣ်ဘၢက့ၤဖဲန့ၣ်, ဝံၤန့ၣ် က့ၤထီၣ်ဝဲလၢအဒၢးနၤ, က့ၤထီၣ်လၢအဒၢးန့ၣ် ဖးလံကျိက ပှၤတၢ်တီဖးတံၢ်, နဲနဟးလၢခူပူၤပှၢ်ပူၤက အါနတိတၢ်ကဲမၤယလၢ တၢ်တဲအီၤတိဒုးမ့ၢ်တဲလၢမၤမၤဒုးတမံၤယမး, တၢ်မ့ၢ်သးဒီး တဘျီတခီၣ်န့ၣ်န့ၣ် ပမ့ၢ်ဟးန့ၣ် အါလၢပတိလီၤ. မ့ၢ်တဲမးလၢမၤမၤဒုးတမံၤယဘၣ်, တဘျီတခီၣ်မး, နာ်က့န့ၣ် တၢ်တဘျီတခီၣ်နာ်က့န့ၣ် ဘၣ်ပလီၢ်သး တၢ်တဲအဖိဒိၣ်, အအံၤဒီး တမံၤဂ့ၤတမံၤဂ့ၤ တၢ်တဲအဖိဒိၣ်, ဖါတံၢ်ဒုးဘၣ်သးတဲအိၣ်သကိးတၢ်နၤဘၣ်ဃးလၢ ဖါတံၢ်ကပျီဒူသဝီအဂ့ၢ်တစဲးဖိမး, ဒီးအတဲသုတၢ်တဲဖါတံၢ်, ဘၣ်သးနၢ်ဟူယဲၢ်, တၢ်တဲအီၤတမ့ၢ်ဒ်ဂုၤဂၤဘၣ်, တၢ်တဲအဖိဒိၣ် ဖါတံၢ်န့ၣ် ကက့ၤကွၢ်ကဒါက့ၤ, ဖါတံၢ်န့ၣ် အိၣ်ဒံးဒီးမိၢ်သးပှၢ်ပၢ်သးပှၢ်ဒံး, အဃိန့ၣ် ဖါတံၢ်ဒုးပျီတဝီဒုးပျီသူပျီသီလီၤ, ဖါတံၢ်န့ၣ် အဒူတဝီတမ့ၢ်အိၣ်ဖဲန့ၣ်ဘၣ်, ဘၣ်က့ၤခီဂာ်ကစၢၢ်သၢဖျၢၣ်လွံၢ်ဖျၢၣ်ညါ တၢ်ဘၣ်သၢသီလွံၢ်သီကျဲညါ နီၢ်တဝီန့ၣ်ဖးယံာ်ထီၣ်ညါ လၢပှၢ်မုၢ်သီထိပူၤလီၤ. အဃိန့ၣ်ဒီး တဝီလၢန့ၣ်ဒုး နမ့ၢ်ဘၣ်က့ၤကဒါက့ၤလၢ နတဝီဒုး ဖးယံာ်နၤ တၢ်တဲအီၤဖိဒိၣ်, တမံၤဂ့ၤတမံၤဂ့ၤဒီး တံၤဒီးပှၢ်တံၤဒုးကွၢ်နၤအံၤထံဆါနၤ, နမ့ၢ်ပျၢ်ဖါတံၢ်ခံမ့ၢ်ယံာ်ဒုး ဖါတံၢ်ဆိကမိၣ်ဒုးကဟ့ၣ်နၤတၢ်ဂ့ၤတမံၤယၤဒီး ပှၤဖးလံကျိဆဲးဒီးနၤကလုၢ်နၤဧၢ, မ့ၢ်ဘၣ်ဃးလၢတၢ်ဂ့ၤန့ၣ် အပှၤတဂၤန့ၣ် ပှၤလူၤတၢ်ဂ့ၤယံာ်ဒီး တၢ်တဲအီၤဖါတံၢ်, ပှၤနမ့ၢ်တဲယၤဒုး ထံဆါထံဆါ, တဘျီန့ၣ်ဒီး ဟဲဘၣ်ဃးလၢမိၤဆိဖးဒိၣ်ဖါတကံန့ၣ် တၢ်တဲအီၤဖိဒိၣ်, နကန့ၢ်ဘၣ်တၢ်ဂ့ၤလၢဖါတံၢ်အိၣ်န့ၣ် တမ့ၢ်လၢအဘှီလီၤက့ၤဘၣ်, ဒ်သိးနကဘၣ်ပျၢ်ဖါတံၢ်ခံမံၤယံာ်, ဖါတံၢ်ကဘၣ်ကွၢ်နခီၣ်ခါမး, ဖါတံၢ်ဒီးကွၢ်လၢနၤဒုး ဒ်သိးလၢနမၤတၢ်အူတၢ်ပီဒုးသ့ဒုးသ့, ဒ်သိးလၢဘ့ဒီသ့ၣ် ဖါတံၢ်ကွၢ်နတၢ်ဖးဆူညါ, ဘၣ်ဆၣ်သနာ်က့ တၢ်တဲအီၤဖိဒိၣ်, တၢ်လၢကဲထီၣ်ပိာ်ခွါအံၤန့ၣ်န့ၣ် ကဘၣ်မၤတၢ်ခဲလၢာ်ခဲဆ့, ဒ်သိးလၢနကဘၣ်ပံဘၣ်ကျၢၤက့ၤ, နမ့ၢ်တပံတကျၢၤဘၣ်ဒုး, နဟးလၢခူပူၤပှၢ်ပူၤ နမ့ၢ်တိၢ်ဒီးဒုၣ်ဒါဒုး, တၢ်ဒူတၢ်ကိၢ်န့ၣ် မၤသံမၤဂီၤနၤသ့, ဒီးနမ့ၢ်ကျၢၤဒုး, ကနၤတၢ်တဲ, ပှၤဖးပျဲၢ်လၢန့ၣ် လီၤကီကသံၣ်ပံကသံၣ်ကျၢၤတကဲလံဧါ, တၢ်တဲပှၤမံၤပှၢ်, ဖါတံၢ်, ပၢ်, ဖါတံၢ်, မ့ၢ်ကဲနတဲတၢ်မညီန့ၣ် ယအိၣ်ဒီးနၤမ့ၢ်ယံာ်န့ၣ် နကဟ့ၣ်ယၤလၢကသံၣ်ပံကသံၣ်ကျၢၤယဲ, တၢ်တဲအီၤဖိဒိၣ်, ဘၣ်ဆၣ်သနာ်က့ဒီး ဖါတံၢ်ဒုး အဲၣ်ဒိးကွၢ်လၢနခီၣ်ခါလီၤ, ဒီးတမ့ၢ်ဂ့ၤတမ့ၢ်ဂ့ၤမး, ဖါတံၢ်ဒုးတမ့ၢ်လၢကီၢ်အိၣ်နၤက့ၤဘၣ်, ဒီးနမ့ၢ်အိၣ်လၢနဒူနသဝီသ့ၣ်သ့လီၤ, ကွၢ်လၢနကစၢ်လီၤမး, အနံၣ်စုညါလါစုညါဆံးအံၤဆံးမးဒီး ဖါတံၢ်တဲလီၤတံၢ်နၤတသ့ဘၣ်, ဒီးကွၢ်လၢနကစၢ်လီၤ, ဒီးအဂၤတမံၤဒီးဖါတံၢ်ကကွၢ်နၤက့ၤ တဲလီၤဝဲသးဘၣ်နးဘၣ်နးဒီး, တဘျီန့ၣ်, ဝဲဖးလံကျိန့ၣ် ဝဲဖးပျဲၢ်တဲလီၤသးဒီးဖါဒ့ၣ်သုးနၤဧၢ, တၢ်တီဖျဲၣ်ပူၤဒ့, တမံၤဂ့ၤတမံၤဂ့ၤ ကၠီဒီးပှၤ, ကၠီဒုး, ဘၣ်သးမၤတၢ်အၢၣ်လီၤဒီးနၤတမံၤနၤ, မၤတၢ်အၢၣ်လီၤယၤလီၤ, တၢ်တီဖုဒ့, ပှၤကၠီဒုးအဲၣ်ဒိးတဲနၤနၤ, ကၠီဒုးမ့ၢ်ပျၢ်နပၢ်ခံတပှၢ်တၢၢ်ဒုး နမ့ၢ်က့ၤလၢတဝီလၢနပၢ်က့ၤပျီဖျၢၣ်န့ၣ်, ကၠီဒုးတီယနၤတၢ်ဖိတၢ်လံၤဘုဘ့ၣ်ဟုသး, ထိၣ်ဖိကၠီဖိ, တၢ်လၢနဟံၣ်ဃိၣ်ဟံၣ်ဃၢၤတရၢန့ၣ် ပှၤကၠီဒုးတီယနၤမ့ၢ်လၢာ်ဒုး ကၠီဒုးအဲၣ်ဒိးမၢနက့ၤပိာ်နီၣ်ကၠီခံနီၣ်, တလါတစိၤဧါတလီၢ်ဧါ တစိၤဖိတလီၢ်ဖိ မ့ၢ်နက့ၤလၢကၠီဒူကၠီတဝီန့ၣ် နက့ၤကမုာ်ယၤနၤ, ဒ်သိးလၢနက့ၤမ့ၢ်မုာ်ဃီဒုး, ပှၤကၠီဆိကမိၣ်ဒုး ကၠီကပျၢ်ညီနပၢ်ခံတပဲာ်နၤ, ပှၤတဘျီန့ၣ်ဒီး, ဒ်သိးလၢဖးဒ့ၣ်သုးနၤ အဝဲကွၢ်တၢ်ယၤခီယၤခီ, ကွၢ်လၢအပၢ်မဲာ်နၤ, အပၢ်န့ၣ်ကကျါလၢခိၣ်ကျဲးကျဲး, တၢ်တဲအီၤဒီးဖိခွါ ဒီးနကၠီဒီးမ့ၢ်တဲနၤဒီး, ဒီးနပျၢ်ခံမ့ၢ်မုာ်ဒီးပျၢ်သ့ တၢ်တဲအီၤ, နဲဒၣ်ဒီးနဖျိထံဖျိကီၢ်ယဲလၢတၢ်တဲအီၤပၢ်တဲ, လၢန့ၣ်ခီဒုး ဖးဒ့ၣ်သုးဒုးကစၢ်ဒုးပှၤဖးန့ၢ်မ့ၢ်ဧါ, ပှၤတၢ်တဲဝဲတၢ်လၢဖးဒ့ၣ်သုးန့ၣ်, ကတီလီၤသးလၢဖးဘံၣ်ခိၣ်ဂီၢ်တပဲာ်ဒံး, ကမၤဝဲကလဲၣ်ကလဲၣ်ဒုးသ့ၣ်ညါဘၣ် တၢ်လၢပှၤတဂၤန့ၣ်, ပှၤသးတလိၤဘၣ်နၤဧၢ, တၢ်ဘၣ်န့ၣ်ကဘၣ်မ့ၢ်ဘၣ်လီၤ, တၢ်ကမၣ်န့ၣ်ဖးပျဲၢ်တအိၣ်ဃူဘၣ်, ဆိကမိၣ်သးလၢဖးလံကျိပျ့န့ၣ်န့ၣ် ပှၤဖးဒ့ၣ်သုးန့ၣ်ဖးန့ၢ် ပှၤတဘျီန့ၣ်, တဲသကိးတၢ်ဖဲန့ၣ် ယၢ်ခီယၢ်ခီဝံၤန့ၣ် မုၢ်ဘၣ်မံဘၣ်ဂဲၤဒီးမံ, မံတုၤလၢမုၢ်ဆ့ၣ်ဒီးတဘျီန့ၣ်, ဒ်သိးလၢ ဖးဒ့ၣ်သုးန့ၣ်, အပၢ်န့ၣ်လဲၤမၤန့ၢ်အီၤတၢ်တၢ်သူတၢ်သၣ်ဝံၤန့ၣ် အဝဲက့ၤဝဲလၢအဒၢးန့ၣ်, ဒီးခုၣ်ပူၤန့ၣ် အိၣ်တ့ၢ်ဝဲဒၣ်ဖးလံကျိဒီး မိၤဆိဖးဒိၣ်ဖးတကံန့ၣ်, တဘျီန့ၣ်, တၢ်ခွဲးတၢ်ယာ်လီၤနၤဧၢ မုၢ်ဆါခီန့ၣ်, မုၢ်ဆါခီန့ၣ် ဒ်သိးလၢကျီၢ်နီၤဖျါမံယဲ တစဲးဖိတမှဲးဖိ, မၤဂ့ၤဒီးကဒါက့ၤဘုထူၣ်ဘုထူၣ်န့ၣ်, တၢ်တီဖျဲၣ်ဖါတံၢ် အိၣ်နဖိခွါ, ပှၤတဂၤပှၤဖးန့ၢ်နၤတၢ်တဲအီၤ, နဆိကမိၣ်ဒုး, ကဘၣ်န့ၢ်တၢ်ဂ့ၤတၢ်ဝါလၢနအိၣ်တမံၤမံၤဒၣ်ဟီ, မိၤဆိဖးဒိၣ်ဖးတကံန့ၣ်နၤ, တၢ်တဲပှၤဖိဒိၣ်, မ့ၢ်ဘၣ်ဃးလၢနဖါတံၢ်ဖိခွါ ဖိသုးဖိတဒါဒုး ပှၤဖးန့ၢ်ဝဲသ့, ဒူပူၤတဝီပူၤဒၣ် ပှၤပာ်လၢပှၤအၢကတၢၢ်ဒီး, တၢ်တဲအီၤဖိဒိၣ် ဘၣ်ထွဲလိာ်သးက့ၤမး, ဖါတံၢ်ကပျီဒူတဝီန့ၣ်ဒီး ဘၣ်ထွဲလိာ်သးက့ၤ ဘၣ်ဃးလၢဖါတံၢ်ဖိခွါတဂၤန့ၣ်, အိၣ်လၢဒူပူၤတဝီပူၤန့ၣ် ပှၤသူၣ်က့သးပှၢ်တပျံၤဝဲညီနီတဂၤဧါ ပှၤတဂၤအံၤ, ပှၤမၤမ့ၢ်တဘၣ်တကဲးန့ၣ် အဝဲမၤဝဲညီခံကဲး, ပှၤမ့ၢ်မၤခံကဲးန့ၣ် မၤဝဲညီသၢကဲး, အဃိန့ၣ်ဒီး အံၣ်လီၤဆီက့လိာ်သးအဃိန့ၣ် ဖါတံၢ်ဆိကမိၣ်ကက့ၤအိၣ်ကၠီလၢ ဖါတံၢ်ဒူတဝီလၢတဝီဖိမး အဃိန့ၣ်ဒီး ပှၤကူပှၤကညီကစၢ်လီၤ, တၢ်ဖါတံၢ်အိၣ်ဒၢးခိၣ်တၢ်, ဒၢးလၢဖျၢၣ် 20 20 ဘျဲၣ်န့ၣ်က့ၤ မ့မ့ၢ်လၢဖါတံၢ်တဝီဖိလၢညါန့ၣ် ဒၢးခိၣ်စှၤလီၤ, ဖါတံၢ်ကမၤကၠီလၢ တၢ်ဘှံးတၢ်ဘှီးအကျါ, ဒီးတဘျီန့ၣ် ဖါဘံၣ်ခိၣ်န့ၣ် ဖါလံကျိန့ၣ် ကးတၢ်တဲအီၤဒီးဖျဲၣ်ဖါတံၢ် မ့ၢ်ကဲန့ၣ် ပှၤနဖိခွါဒုး နမၤန့ၢ်အီၤတၢ်မနုၤတမံၤန့ၣ်လဲၣ် ဘၣ်ဃးလၢကသံၣ်န့ၣ်, တၢ်တဲအီၤ ပှၤဖါတံၢ်ဒုးမ့ၢ်တဲနၤလၢအလၢာ်အစ့ဒုး ဒ်သိးလၢဖါတံၢ်နီၢ်ကစၢ်ဒုး တၢ်ဂ့ၤတၢ်ဝါလၢအဂုၤအဂၤဒုးတအိၣ်ဘၣ်, အိၣ်ဒၣ်လၢတၢ်အူတၢ်ပီသ့ၣ်တစဲးဖိတမှဲးဖိလၢဖါတံၢ်မၤလိလၢ ဖါတံၢ်မိၢ်ပၢ်သူၣ်က့သးပှၢ်အိၣ်လၢညါလီၤ. ဒီးတၢ်မ့ၢ်သးမ့မ့ၢ်လၢဖါတံၢ်ဖိခွါန့ၣ် တၢ်အူတၢ်ပီတကျၢၤဘၣ်, နာ်က့လၢကသံၣ်န့ၣ်လီၤ. လၢညါခါန့ၣ် ဖါတံၢ်န့ၣ်ကသံၣ်န့ၣ် ဖါတံၢ်သရၣ်န့ၣ် ဟ့ၣ်ပာ်ဖါတံၢ်န့ၣ်သၢခိၣ်, ကသံၣ်သၢခိၣ်န့ၣ် ဖါတံၢ်သရၣ်န့ၣ်မၢလီၤသးလၢ ဖါတံၢ်သရၣ်န့ၣ် တၢ်တဲအီၤဖိဒိၣ် မၢလီၤဖါတံၢ်လၢကဘၣ်ဃုပျဲၢ်န့ၣ်သၢဂၤ, ပျဲၢ်လၢနၤအီၤဘူၣ်န့ၣ်, ဘၣ်ဆၣ်သနာ်က့ဒီး ဖါတံၢ်န့ၣ်ဃုပှၤကူပှၤကညီတဘၣ်လီၤဒီး အိၣ်လၢဖါတံၢ်ကစၢ်ဖိခွါန့ၣ် အိၣ်လၢဖါတံၢ်ကစၢ်ဖိခွါဒီးလၢအဖိသၣ်ခါန့ၣ် ပှၤအဝဲသူပံာ်တၢၢ်လါန့ၣ် ပှၤမၤနၢၤအီၤဆူၣ်, ပှၤမၤနၢၤအီၤဆူၣ်အဃိန့ၣ် ဖါတံၢ်ကွၢ်ဒီးဖါတံၢ်သးကညီၤက့ၤ ဒီးဖါတံၢ်ဆိကမိၣ်တၢ်လၢအဖုၣ်ဒီးဆိကမိၣ် တဘၣ်နီတမံၤဘၣ် လူၤသ့ၣ်ခါကပာ်ညီ သရူးသရၣ်တၢ်သိၣ်တၢ်သီတထံၣ်, ဖါတံၢ်ဒီးဆဲးန့ၢ်ဝဲဖါတံၢ်ဖိခွါကသံၣ်သၢခိၣ်န့ၣ် သၢခိၣ်န့ၣ် ဖါတံၢ်ပီတမံၤဃီ, တၢတၢတခိၣ်န့ၣ် ကဲဝဲဒၣ်သးမံညီၤစူသဒံ, ခံခိၣ်တခိၣ်န့ၣ် ကဲဝဲဒၣ်ကသံၣ်ပ့ၤ, သၢခိၣ်တခိၣ်န့ၣ် ကသံၣ်ပံကသံၣ်ကျၢၤ. တၢ်တဲအီၤဒီးဖျဲၣ်, ဖါတံၢ်, နဖိခွါတဂၤန့ၣ် ဆဲးန့ၢ်ထွံၣ်ပသံအီၤကသံၣ်ခါသၢခိၣ်ညါဒုး, အဖါဒုး နဖီၣ်မဲာ်ချုးဝဲလဲၣ်. တၢ်တဲအီၤဖိဒိၣ်, တၢ်မ့ၢ်ဂဲၤအီၤတဘျီတဘျီန့ၣ် တနၤ တလီၤဆီဒီးလီၤဝါဒံးဘၣ် နကွၢ်မးတဖျါဘၣ်. တၢ်ကိးလဲၤဝဲန့ၣ်, ကကိးဖုအမံၤလၢညါ ယၤဖုယၤ ယနၢ်တကါထံသီၣ်တထံၣ်ကစၢ်ဒီး, တၢ်တဲအီၤဖိဒိၣ်, တၢ်လၢ ယဖိခွါအံၤန့ၣ် နမၤကလီကလးန့ၢ်ဘၣ်ပှၤ ပှၤတုၤလီၤထီၣ်ဘး, တၢ်ဘၣ်န့ၣ်ဘၣ်လီၤ, မ့ၢ်တၢ်ဘၣ်န့ၣ်အိၣ်ဝဲဃဲ, မ့ၢ်တၢ်ကမၣ်ဒုးအါ, နထီၣ်အလီၢ်တန့ၢ်ဘၣ် မ့ၢ်တၢ်ကမၣ်န့ၣ် အဝဲမွၤနၤ. တဘျီန့ၣ် ဒ်သိးလၢဖါလံကျိသ့ၣ်န့ၣ် သ့ၣ်ညါဘၣ်လၢဖါဒ့ၣ်သုးဂ့ၢ်ကျိၤတကဲးတမှဲၤလီၤဒ်န့ၣ်, အဝဲကွၢ်ထီၣ်ဝဲဒၣ်အါ တၢ်တဲအီၤဒီးဖါတံၢ်, နတဲဒ်သိးလၢနကသံၣ်ပံကသံၣ်ကျၢၤသ့ၣ်, နဟ့ၣ်နဖိခွါလၢာ်ဒီးနတၢ်န့ၣ် နကဟ့ၣ်ယၤကသံၣ် အပံအကျၢၤန့ၣ်ကးကီးလၢအသု, တၢ်တဲအီၤဖိဒိၣ်, ဖါတံၢ်န့ၣ်ကဲသရၣ်တၢ်အူတၢ်ပီဒီက့ညါကးကီးဒ်လဲၣ်, ကသံၣ်ပံကသံၣ်ကျၢၤသ့ၣ်ဂ့ၤ ပကစၢ်ဃုန့ၢ်ဘၣ်လီၤ တၢ်မ့ၢ်သးဒုး, မ့မ့ၢ်လၢနကစၢ်တဂၤဂီၢ်န့ၣ် တၢ်တဲအီၤဖိဒိၣ် ကသံၣ်ပံကသံၣ်ကျၢၤန့ၣ် နကွၢ်ထွဲလီၤနသးသ့လီၤ. တမံၤဂ့ၤတမံၤဂ့ၤဒီး ပတဲတၢ်ကဲဒီးတၢ်ဆၢကတီၢ်လၢ တၢ်တဲအီၤဖိဒိၣ်, နမ့ၢ်ပိာ်ဘၣ်ဖါတံၢ်ခံစုညါန့ၣ်န့ၣ်, ဖါတံၢ်မ့ၢ်သူၣ်အိၣ်သးအိၣ်နၤန့ၣ် ဖါတံၢ်ကမၤန့ၢ်နၤတပှၢ်တၢၢ်လီၤ လိၣ်ဘၣ်ကိၢ်ဘၣ်ဂီၤဘၣ်. တဘျီန့ၣ် တၢ်တဲဝဲသုသ့ၣ်န့ၣ် ပှၤဖံးစၢၤမၤစၢၤ ဒ်သိးလၢဖါလံကျိန့ၣ် ပှၤဝဲမၤတၢ်ကနါယံၤနၤဧၢ ပှၤတဂၤန့ၣ် တုၤလီၤထီၣ်ဘးက့ၤလီၤ. ဖဲးစၢၤဝဲပှၤနီၣ် ကျီစၢၤဝဲပှၤနီၣ်, ပှၤထဲးစၢၤဝဲပှၤနီၣ်ဖိမံၤဖိန့ၣ် တၢ်တၢ်လၢခုပူၤသံၣ်ပူၤကနီၣ်ဖိမံၤဖိထီမးမးလီၤဒံးဧါ. အန့ၣ် တပျ့ၤတပျ့ၤတုၤလၢမုၢ်ဘၣ်လီၤဒီး အဝဲဟဲက့ၤလၢဒၢးန့ၣ် လဲၤမံလၢခုန့ၣ်တသီလီၤ. ဒီးတုၤလၢဟဲက့ၤတုၤန့ၣ်, ပှၤဟဲက့ၤတုၤဒၣ်န့ၣ်မုၢ်ဘၣ်လီၤန့ၣ်, ပှၤတုၤလၢဟဲက့ၤတုၤမုၢ်ဘၣ်လီၤန့ၣ် အဖိခွါတအိၣ်လၢဒၢးဘၣ်နၤဧၢ, ဖါဒ့ၣ်သုးတအိၣ်လၢဒၢးဘၣ်. ဒီး အဝဲက့ၤထီၣ်လၢဒၢးပူၤဒီး က့ၤထီၣ်လၢဒၢးပူၤန့ၣ် ပှၤပာ်လီၤဝဲ ဒ်သိးလၢဟဲက့ၤဒ့အီၤဝဲတၢ်သူတၢ်သၣ်ဝံၤန့ၣ် ပာ်လီၤဝဲဝံၤဒီး လၢဒၢးခီၣ်ထံးန့ၣ် ပှၤတဝီသးပှၢ်ကလုၢ်သီၣ်နၤဧၢ, ဝဲတအိၣ်ဖု တဝီသးပှၢ်ကလုၢ်သီၣ်မၢတံၢ်နၤ, ဒီး မိၤဆိဖးဒိၣ်ဖါတကံကွၢ်လီၤအ့ၣ် ဒီးပျၢၤဒီးဒိၣ်ဖု, ဝ့ၢ် ကိးယီၤသု နဲနကိးလီၤသးဆူၣ်တၢ်လံ, တၢ်ဒီးဒိၣ်ဖုသ့ဝဲလဲၣ် လၢန့ၣ်နဖိခွါမၤထီၣ်ပျးသနာ်လံနၤဧၢ, နကဘၣ်လဲၤဖ့ၣ်စ့ ဒီးတၢ်တဲအီၤဒီးဒိၣ်ဖု, ယဖိခွါမၤထီၣ်ကဒီးတၢ်ဂ့ၢ်တၢ်ကျိၤမနုၤလဲၣ်, ပလဲၤလၢခုးလၢသံၣ်ပဟဲက့ၤခဲအံၤဒီး, နလဲၤလၢခုးလၢသံၣ်ဟဲက့ၤခဲအံၤသ့ဘၣ်လၢန့ၣ် ပှၤသွံၣ်ပုၢ်ထီယုၢ်မ့ၢ်ပှၤသံလၢအသ့ၣ်ညါဘၣ်, မၤမ့ၢ်ကျဲဒိၣ်ဖု, လဲၤကွၢ်က့ၤနဖိခွါဒၣ်, ဒီးတၢ်တဲမ့ၢ်ဘၣ်က့ၤတဲလၢအလီၢ်ခံတကဲန့ၣ်, တၢ်တနံၤန့ၣ် တချုးလၢ မိၤဆိဖးဒိၣ်ဖါတကံဒီး ဖါလံကျိဟဲက့ၤတုၤဒံးဘၣ်န့ၣ်, အဝဲ တၢ်လၢဖါဒ့ၣ်သုးန့ၣ်, အဝဲန့ၣ်ဒ်သိးလၢတဝီပူၤန့ၣ် အရ့လိာ်သးဒီးတမူတကိးန့ၣ် အိၣ်ဖဲန့ၣ်တဂၤခံဂၤက့ၤ လၢတၢ်မုာ်န့ၣ်, ဘၣ်ဆၣ်သနာ်က့န့ၣ် ပှၤလၢပှၤကွၢ်တမုာ်ဘၣ်န့ၣ်အိၣ်က့ၤ ခီဖျိလၢအဝဲန့ၣ်ထီၣ်ထီလီၤ. တဘျီန့ၣ်ဒီး အန့ၣ်အဝဲန့ၣ်န့ၢ်အဝဲတၢ်ဒီသူၣ်ဒီလၣ်န့ၣ်, တၢ်ဒီသူၣ်ဒီလၣ်န့ၣ် လဲၤဝဲလၢအသကိးဒၢးန့ၣ် လဲၤကိးဝဲခွါ, ဝဲခွါ, ယဲကၠီဒီးနၤ တၢ်ဒီသူၣ်ဒီလၣ်စဲးဖိဝဲ, လၢဒၢးကပၤဖဲန့ၣ် တဒၢးခံဒၢးန့ၣ် အိၣ်ဒီးပှၤအီသံးဖိဖဲန့ၣ် သၢဂၤလွံၢ်ဂၤနီၤ, ပှၤအီသံးဖိဖဲန့ၣ် သၢဂၤလွံၢ်ဂၤန့ၣ် ကွၢ်ဃီနီၤ, ပှၤကွၢ်ဆါမဲာ်သံဝဲနၤဧၢ, ပှၤမၤသးလၢမူထီၣ်ဖ့ရ့ဖ့ရ့ကဘျီဒုး, တၢ်တဲဝဲတၢ်လၢပှၤမူသံးဒုး ဘူၣ်တၢ်ခဲလီၤ. ရ့ၣ်ဆၣ်, နဟဲမၤမနုၤလၢပှၤဟံၣ်ပှၤဃီလဲၣ်, က့ၤလၢနဟံၣ်နဃီန့ၣ်, လၢတဲဝဲန့ၣ် တၢ်တဲဝဲအါအါလၢန့ၣ် ဖါဒ့ၣ်သုးကိၢ်လိတၢ်ဒီး, နဖဲလဲၣ်နၤ, ပှၤအီသံးဖိတရၢအံၤ လၢညါကသူၣ်အီၤတဘျီဒီး ပှၤတရၢအံၤ, အနၢ်ပူၤနၢ်တ့ၢ်တအိၣ်ဘၣ်နၤ, ပှၤသၢဂၤလွံၢ်ဂၤအံၤ မ့ၢ်ကွၢ်လီၤမဲာ်အီသံးန့ၣ် မ့ၢ်တီဒီးယၤန့ၣ် တဲတၢ်ဝဲအံၤနၢ်ပူၤနီတဘျီဘၣ်, ဟဲတၢ်ဒီးသုသၢဂၤလွံၢ်ဂၤန့ၣ် ဟု သုတဲဆဲးအဲၣ်တၢ်ဒုးမ့ၢ်ဝဲလဲၣ် သုလီၢ်ခီသုမဲာ်တံာ်တၢ်ဧါ, လၢန့ၣ်လွံၢ်ဂၤယဲၢ် သၢဂၤလွံၢ်ဂၤန့ၣ် ကပှၤဖးန့ၣ်ဒီး ပာ်လီၤသးဒုး, ကပၤန့ၣ်ဃဲးပာ်ဝဲတဂၤတဘ့ၣ်က့နၤ, ဖိသၣ်တၢ်ဒိၣ်လီၢ်ခံဒီးအိၣ်လၢဒူဝီပူၤဒီး ဘၣ်ပျံၤအီၤယါလီၤ, ဖးပျဲၢ်ထးအုးဒီးဃဲးဖဲန့ၣ်လွံၢ်ဂၤန့ၣ်, ဟဲဂီၤညါထးထးန့ၣ်, ပှၤမုၢ်လံမုၢ်ပှၢ်တၢ်အီၤ, အ့ၣ်လိာ်သုသးတဂ့ၤ, အ့ၣ်လိာ်သုသးတဂ့ၤ, သုသ့ၣ်န့ၣ်ဟဲကီၢ်တုၤန့ၣ် ခိၣ်တီန့ၣ် တၢ်တဲဝဲဖးဒ့ၣ်သုးတမၤသုသ့ၣ်နီတမံၤဘၣ်, ဖးပျဲၢ်ယၤဒီးဃဲးယၤလီၤညါမး ဖးဒ့ၣ်သုးပျိၤဃံန့ၣ် ထီၣ်ထီၣ်, ကလီဝဲဖးဒ့ၣ်သုးဖံဘၣ်ခိၣ်နၤ, မ့ၢ်ဖးဒ့ၣ်သုးနာ်က့တုၤလၢပှၤကလီလီၤဒုး, နတၢ်ပှၤကညီပှၤပံပှၤကျၢၤ, နးလီၤသးဘူၣ်, တုၤလၢပှၤကလီလီၤန့ၣ်, ဖးပျဲၢ်နာ်က့န့ၣ် ပှၤမိၢ်မိၢ်ဝံၤတၢ်ကကွဲးဆၢထီၣ်န့ၣ် ပှၤဖးပျဲၢ်တပံးဒီးစုခိၣ်သးန့ၣ် တၢ်ဒီသူၣ်ဒီလၣ်သ့ၣ်ညါဘၣ်တၢ်လီၤဝဲလဲၣ်ကၠီ, ဖးပျဲၢ်ထီၣ်ဒုးပသံပှၤလွံၢ်ဂၤန့ၣ် ဝဲထီၣ်ဒီးထီၣ်ထီၣ်ဝဲန့ၣ်တဘ့ၣ်အဖိလဲၣ်, ဘီထံၣ်န့ၣ်တကွၢ်ဂ့ၤ, ဘီပှၤကီၢ်ကီၢ်ကၢ် ဘီပှၤစုစုကၢ်နီၤ. တဘျီန့ၣ် ဘၣ်ဃးလၢပှၤဖိပှၤလံၤပှၤဖိပှၤမါန့ၣ် သီၣ်ဝ့လ့ဝါလါပၢၢ် ဒီးဘၣ်ကဒီးလၢတဝီသးပှၢ်န့ၣ် နၢ်ဟူလီၤလၢတဝီသးပှၢ်လဲၤလီၤလၢတၢ်ဂ့ၢ်န့ၣ် ကဲထီၣ်သးန့ၣ် ပှၤဟဲကိးအပၢ်နီၤ ဘၣ်လၢအပၢ်ဟဲက့ၤတုၤ အပၢ်န့ၣ်စံၣ်လီၤ အိ ဖိဒိၣ် ပျဲထီၣ်ဖါခံလံ, သုသ့ၣ်ဒီဖိမိၢ်ဖဲန့ၣ်ခံဂၤန့ၣ်က့ ပျဲထီၣ်ဝဲအဝၤခံန့ၣ်လဲၣ်. အတလဲၤတုၤလၢတဝီခံလီၤန့ၣ် အနကွၢ်ဒီးဂ့ၤ ဖါဒ့ၣ်သုးဆဲးခိၣ်မၤပှၤတရၢန့ၣ် ပှၤလၢန့ၣ်တၢ်ထိဆၢတကဲနီတဂၤလဲၣ်. ဖါဒ့ၣ်သုး ပျဲတထံၣ်ထံၣ်န့ၣ် တၢ်တဲဝဲသ့ၣ်လၣ်န့ၣ် ဟူလီၤဖျဲးဖျဲးန့ၣ်, ဖါဒ့ၣ်သုးယါထံၣ်ထံၣ်နကွၢ်ဒီးဂ့ၤ နသုသ့ၣ်န့ၣ် တၢ်တဲဝဲပှ့ၤမ့ၢ်တံာ်တၢ်နါတံာ်တၢ်လၢာ်ဒီး တဘျီဖိန့ၣ် မိၤဆိဖးဒိၣ်ဖါတကံန့ၣ် ဟဲကီၤတုၤန့ၣ် ဖိခွါ, ပဝဲန့ၣ်ဘၣ်လံ, ဘၣ်လၢဖိခွါန့ၣ် ကသံၣ်ထီၣ်လံလၢကဒၢအဃိန့ၣ် အဝဲထ့ဝဲတန့ၢ်နီၤ, ပှၤထ့တန့ၢ်, ဖါပျဲၢ်န့ၣ်ထးအုးထီၣ်ဝဲလၢထံမ့ၢ်န့ၣ် ပှၤထံမ့ၢ်န့ၣ်တကတံၢ် ဖါပျဲၢ်ရူလီၤညါတၢ်အူတၢ်ပီနံၤနူနံၤနူနံၤနူ, ရူလီၤတၢ်အူတၢ်ပီနံၤနူနံၤနူနံၤနူ အူလၢအိၣ်ဖး, ကဲတၢ်တဲအီၤဖိဒိၣ်, နလဲၤဃီၤကးအုးဂီၤလၢနပုၢ်ဒ့ဖါ ဖိသုးတဂၤန့ၣ်အလိၤဒံး, ဖါပျဲၢ်ကၠီၣ်လီၤဝဲထံဖဲန့ၣ်တကတံၢ်န့ၣ် ကတံၢ်ဒ်တမ့ၢ်လၢကတံၢ်ဖးဒိၣ်က့ဘၣ်, ပှၤအထံအနိပှၤသူၣ်က့သးပှၢ် ပှၤကညီလၢပျၢၤလၢညါမးလၢကတံၢ်ပူၤန့ၣ်, ဖါပျဲၢ်လဲၤဃီၤညါလၢ ဖါဒ့ၣ်သုးလီၢ်ခံန့ၣ် ဖျါဖျါယါဒီးကံ ပျဲလီၤညါမးဖဲန့ၣ် ဖျါ ကတံၢ်သဲၣ်ဖးခွါန့ၣ်, အိၣ်ထံန့ၣ်ဘၣ်ကၠီၣ်ဝဲဒၣ် ဖါဒ့ၣ်သုးန့ၣ် ဖါဒ့ၣ်သုးလီၤအီၣ်ကရၢညါဘီ ကသံၣ်န့ၣ်လီၤစၢ်တဘျီဃီလီၤနၤ, အပၢ်န့ၣ်တၢ်အူဆူၣ်, အပၢ်န့ၣ်ဃဲးလီၤန့ၣ်တဘျီဃီန့ၣ်, လီၤအီၣ်ကရၢညါပူၤ, မံ, သးပ့ၤနီၣ်ဘၣ်ဝဲသးန့ၣ်, အိ မ့မ့ၢ်လၢသုသ့ၣ်ဖဲန့ၣ်လွံၢ်ဂၤန့ၣ် အအါ ကဲဒီးဟဲဒံးခဲလၢာ် ကၠီဒီးတၢ်တဲဝဲ ပှ့ၤစုနၢတပှၢ်ခီၣ်နၢတပှၢ်ခီၣ်ဒ့ကဲက့ၤလၢမုၢ်နုာ်မုၢ်ဒုးကဲဝဲလၢမုၢ်ထီၣ်နၤဧၢ, တဘျီန့ၣ် ပှၤအ့န့အ့စူၢ်လၢအပၢ်နၤဧၢ, ပှၤတၢ်ဒိၣ်ဖု တၢ်ဂဲၤန့ၣ် နဂဲၤန့ၣ်နဖိန့ၣ်နကွၢ်န့ၣ် မၤအၢမၤသီဒီးပှၤဒူဖိတဝီဖိ, ကံမ့ၢ်သးနၢ်ဟူလၢတဲနကပျီနတပျီနီတဘျီ, ပယီၤက့ၤအီၤခဲကဲမး, တူၢ်တၢ်တကဲလၢာ်လဲၣ်. ဒ်သိးလၢမိၤဆိဖးဒိၣ်ဖါတကံန့ၣ်နီၤ, အန့ၣ်ပှၤဖါန့ၣ် ဒ်သူၣ်ဂ့ၤသးဝါလီၤ, ပှၤဒူဖိတဝီဖိတဲအီၤန့ၣ် တၢ်ဘၣ်အဃိန့ၣ် အဝဲဆူလီၤဝဲအခိၣ်နၤ, တၢ်တဲအီၤဒိးမုၢ်ပှၤဒိးဖုပှၤသ့ၣ် တဘၣ်ဒူယၤလိၣ်ယၤတဂ့ၤ, ယကထိးဝဲဒၣ်ဒီးခီ တၢ်တဲအီၤမုၢ်တနံၤန့ၣ်, မ့ၢ်ခဲဂီၤခဲတဂီၤသ့ၣ်ညါမး ကွၢ်လၢယမၤဘုမၤဟုမ့ၢ်ဝံၤန့ၣ် တဘျီန့ၣ်ဒီး ဒ်သိးလၢဖါလံကျိဒီးဖါလံကျိ တၢ်ပှၤကညီပှၤသူၣ်ဂ့ၤသးဝါတကၠိက့ၤ, ဘၣ်ထံၣ်ဝဲဒၣ်န့ၣ်တူၢ်တန့ၢ်က့ၤဘၣ်, တဘျီန့ၣ် အဝဲန့ၣ် ပှၤစံၣ်ကၠီၤစံၣ်ကၠီၤဝဲဒၣ်နီၢ်ထံဒုနၤဧၢ, ကွၢ်မဲာ်ဘျးဘျး ကပျးလီၤတၢ်သ့တၢ်ဘၣ်န့ၣ် စံၣ်ကၠီၤဝဲက့ၤနၤ, ဘၣ်ဆၣ်သနာ်က့ဒီး ကစၢ်ဒုးသ့ၣ်ညါဝဲလၢတၢ်ဟဲလံာ်ဟဲလီဘျီဒီး မၤတဘၣ်က့ၤဘၣ် ဖါပျဲၢ်လဲၤဂီၤဖျးဖျးဖျး, လဲၤဂီၤတုၤဖဲန့ၣ်ဖါတံၢ်တဂၤဃီကိးကၢ်န့ၣ်, ရူလီၤဝဲတၢ်အူတၢ်ပီနံၤနူနံၤနူနံၤနူ ဖူလဲၤလီၤဝဲပှၤကိာ်ဘိဖဲန့ၣ်သၢထံၣ်န့ၣ် အူလၢဖှးလၢန့ၣ်တဂၤန့ၣ် ကိာ်ဘိဆိၣ်ဒီးဒီးန့ၣ်, အိ မိၤဆိဖးဒိၣ်ဖါတကံ ဖးမးဆၢပူၤနၤ, ဖါပျဲၢ်ဆိကမိၣ်ဒီးလၢသးပူၤပှ့ၤပှ့ၤပှ့ၤ, ယၤအံၤပှၤကိးယၤလၢသရၣ်ဘ့ဒီပှၤဖးန့ၣ်ဒီး, တီအိၣ်လၢဖိဒိၣ်ဖါလံကျိဂၤပှ့ၤ ပျးလီၤတၢ်စိတၢ်ကမီၤလၢညါန့ၣ်ထံၣ်ဘၣ်စှၤဒီး မ့ၢ်တဘျီညါလၢပှၤကိးကၢ်ပှၤတဲတၢ်မၤတသီၣ်လၢၤဘၣ် အူလီၤဝဲဖဲန့ၣ်သၢထံၣ် ဘီဝဲလိၤချီခါဒုးအါ, ပှၤဒုးပှၤတၢ်အူဖးဆူၣ်ဘၣ်ဃးလၢဘ့ဒီန့ၣ်, သုသ့ၣ်န့ၣ် နလီၤကမၢကမၣ်က့ၤနၤဧၢ, ဖါလံကျိပျးလီၤတၢ်သ့တၢ်ဘၣ်, တဘျီန့ၣ် အသုသ့ၣ်န့ၣ်တဲတသ့လၢၤဘၣ်, ပှၤဖါလံကျိန့ၣ် ဘှီဝဲဖဲန့ၣ်လွံၢ်ဂၤန့ၣ် ပှၤဝံၤပြးန့ၣ်တဘျီဖိန့ၣ် မိၤဆိဖးဒိၣ်ဖါတကံန့ၣ် ဟဲက့ၤပာ်အုၣ်က့ၤအဖိခွါလၢချၢဃံန့ၣ် ဟဲက့ၤတုၤလၢဒၢးန့ၣ် ပှၤမၤပျဲက့ၤန့ၢ်ဝဲအဖိခွါဃဲၤလီၤန့ၣ် သိၣ်သီလီၤဝဲအဖိခွါနၤဧၢ, တၢ်တဲအီၤဖိခွါဧၢ, ပၢ်ဒုးဆိကမိၣ်ဒုး အဲၣ်ဒုးတမံၤဂ့ၤတမံၤဂ့ၤဒုး အိၣ်တသ့အိၣ်တဘၣ်လၢၤဘၣ်လဲၣ်, တၢ်ဒူပူၤတဝီပူၤအံၤ ဒီးနမၤထီၣ်မၤလီၤမၤပျဲသနာ်တဘၢဘၢအံၤ, ဖါဒ့ၣ်သုးနာ်က့ကိၢ်ရူရီက့ၤနၤဧၢ, တၢ်တဲအီၤပၢ်သ့ဝဲလဲၣ် လၢန့ၣ်တရၢတပာ်လံာ်ပာ်ကဲလီၤသးနီတစဲးဒီး မၤတဘၣ်ဘၣ် တၢ်တဲအီၤဖိခွါ, ပှၤဂီၢ်ကျါန့ၣ်အိၣ်ဒီးထ့နသးမ့ၢ်န့ၢ်က့ၤ, ပၢ်ဒီးကတဲကျၢၤလီၤက့ၤသးဒီးသဝီသးပှၢ် မၤဘုမၤဟုမ့ၢ်ဝံၤဒီး ပကပျီယံၤလီၤ. တဘျီန့ၣ်တၢ်တဲဝဲနီၤ ဖါ မိၤဆိဖးဒိၣ်ဖါတကံန့ၣ် လဲၤဝဲဒၣ်လၢ သဝီသးပှၢ်ဒီးတဲဝဲဒၣ်ဒိၣ်ဖုဧၢ, ဒီးဝံသးစူၤလီၤ, ဒီးတမ့ၢ်လၢပမၤအၢမၤသီသုတဝီဖိက့ၤဘၣ်, တၢ်ဖိဒံဖိသၣ်ဒီးလံကျိယံၤဒီး မၤဝဲပဖိခွါယၤဒီး ဖိခွါတူၢ်ဝဲတန့ၢ်ယံၤဘၣ်. သဝီသးပှၢ်ဒီး ပှၤသးဂ့ၤဒုးဂ့ၤက့ၤနၤ, ဘၣ်ဆၣ်သနာ်က့တၢ်ဘျီအါဘျီဒီး ပှၤဖါပျဲၢ်တူၢ်ဝဲတန့ၢ်ယံၤဘၣ်. ဒီးတၢ်တဲအီၤဒိၣ်ဖုဧၢ, ဒီးကွၢ်လၢပှၤတဝီဖိတၢ်ဘၣ်သးလီၤ, ယဲဒၣ်ယမၤတသ့ဘၣ်. တၢ်တဲအီၤဒိၣ်ဖု, ယမၤဘုမၤဟုမ့ၢ်ဝံၤန့ၣ် ယကပျီဒီးခီ တလိၣ်ဘၣ်ကိၢ်ဘၣ်ဂီၤဘၣ် ဆူမဲာ်ညါစှၤလါလီၤ. တၢ်တဲဝဲအဘုန့ၣ် တၢ်သးဒီးဘီလီၤလံ, ဆူမဲာ်ညါလါ တလါခံလါဖဲန့ၣ်ကူဝဲလီၤ. တဘျီန့ၣ် မ့ၢ်ဘၣ်ဃးလၢတၢ်တဲဝဲမိၤဆိဖးဒိၣ်ဖါတကံန့ၣ် ဝဲဖါပျဲၢ်တဲဝဲဒၣ်ဖါလံကျိန့ၣ် တဲဝဲယၤခီယၤခီဒီး ဖါလံကျိတဲအီၤဒီးသ့ၣ်ညါ ဒီးနကွၢ်န့ၢ်ပှၤယဖုတၢ်အိၣ်သးဒီး ဘၣ်ဃးလၢမိၤဆိဖါဒိၣ်ဖါတကံန့ၣ် ပှၤတဂၤန့ၣ် ပှၤကွၢ်တၢ်သ့က့ၤနီၤ. တဘျီန့ၣ်ဒီး ဒ်သိးလၢမိၤဆိဖါဒိၣ်ဖါတကံန့ၣ် အဝဲဒၣ်ဒီး ကွၢ်ဝဲဒီးသူၣ်အိၣ်သးအိၣ်ဘၣ်ဝဲဖါလံကျိက့ၤ ဘၣ်မနုၤဃိလဲၣ် ပှၤတဂၤန့ၣ် ပှၤလံကျိနာ်က့န့ၣ် လၢဟံၣ်ပူၤဃီပူၤန့ၣ် ပှၤမ့ၢ်အိၣ်ဒီးန့ၣ် သးဖှံမၤမၤလီၤ. ဒီးန့ၣ် ဖါပျဲၢ်ကွၢ်ဝဲဒၣ်ဘၣ်ဃးလၢ ဖုဖးဒိၣ်န့ၣ် အတၢ်အိၣ်သးနၤ, ဖါပျဲၢ်ကွၢ်ယၤခီ ယၤခီ ထံၣ်ခဲလၢာ်လီၤ ဘၣ်ဃးလၢဖုဖးဒိၣ်န့ၣ် ပှၤဆိၣ်လံခံလံနၤ, ဂံၢ်အိၣ်ဘါအိၣ်ဒံးမူနီၤလီၤ. တၢ်တဲဖိဒိၣ် ဘၣ်ကိၢ်ဘၣ်ဂီၤလၢနဖုဖးဒိၣ်န့ၣ် နအိၣ်ဒီးဖါတံၢ်ဖဲဒီဒီနံၣ်နာ်က့န့ၣ် နက့ၤဘၣ်နီတမံၤဘၣ်ပှၤန့ၣ်, ဖါတံၢ်ဆိကမိၣ်ဒီး နလီၤမၢ်မ့ၢ်ယံာ်မးန့ၣ် အဝဲကသးကခုဝဲ, ဘၣ်သ့ၣ်သ့ၣ်ဒီး န့ၢ်ဘၣ်အါထီၣ်တၢ်လဲၤခီဖျိမး, သ့ၣ်ညါ. တဘျီန့ၣ် တၢ်တဲဝဲဒၣ်ဘၣ်ဃးလၢ ဖါလံကျိန့ၣ် အဝဲဒိးဝဲဒီး ယကအိၣ်ညီဒီးနၤဖဲ တၢ်တဲဖါတံၢ် ကအိၣ်ဒီးနၤတုၤလၢနဘၣ်မုာ်မၤဟုဝံၤဒီးနပျီဒူသဝီန့ၣ်, တဘျီန့ၣ် အဝဲတဲလီၤတံၢ်ဝဲဒၣ်ဖါတံၢ်ဖဲန့ၣ်ဃဲဃဲဝံၤဒီး တဘျီဒီးဖါလံကျိန့ၣ် အဝဲဖံးစၢၤမၤစၢၤဝဲဒၣ်ဘၣ်ဃးလၢ မိၤဆိဖးဒိၣ်ဖါတကံတၢ်န့ၣ် ပၢ်ဖါပျဲၢ်န့ၣ်ဖံးမၤဒီးအီၤယံာ်လီၤ. အတၢ်မ့ၢ်သးတုၤလၢအဝဲသ့ၣ်ညါဝဲဒၣ်နီၢ်ထံဒုးဂ့ၢ်ကျိၤဒီး တတဲလိာ်ခိၣ်လိာ်ကွဲဘၣ်အါလၢၤက့ၤဘၣ်. ပာ်ကဲဝဲဒ်သိးနီၢ်နာ်က့ကွၢ်ဒုးကွၢ်ဂ့ၤယ့ၣ်. တဘျီန့ၣ် ဖါလံကျိန့ၣ် အဝဲအိၣ်မၤဝဲဒၣ်ဒီးမိၤဆိဖးဒိၣ်ဖါတကံ တစိၤတလီၢ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤကနၣ်တၢ်ဖိသ့ၣ်တဖၣ်, ဘၣ်ဃးလၢမိၤဆိဖးဒိၣ်ဖါဘံၣ်ခိၣ် အကူး 34 ကူးအံၤ အကစၢ်တဖျါဒံးဘၣ်. ဘၣ်ခီလၢ 35 ကူး, 35 ကူးန့ၣ် ဘၣ်သ့ၣ်ကဖျါဒံး. အဃိန့ၣ်ဒီး တၢ် 34 ကူးအံၤ ယတဲမ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤလီၤ. ပှၤယတဲတၢ်ယကလုၢ်သီၣ်ဘံၣ်သရိဘံၣ်သရိနီၤ, အဝဲယဘၣ်ပတုာ်အီၤတဘျုးတီၤယၤ, အဃိန့ၣ်ဒီးဝံသးစူၤ, တၢ်စံးဘျုးအဝဲကနၣ်တၢ်ဖိကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, ယတဲဒၣ်ယကလုၢ်မ့ၢ်လီၤနံၤဘၣ်ဆၣ်သနာ်က့ဒီး တၢ်ဂ့ၢ်ကီတအိၣ်ဘၣ်, ပှၤလၢမ့ၢ်ဘၣ်သးနံၤဘၣ်ယၤ နံၤဘၣ်သ့လီၤ. အဃိန့ၣ်ဒီးမ့ၢ်ဒၣ်တၢ်ဟ့ၣ်ဂံၢ်ဘါလၢယဂီၢ်လီၤ. တၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. ဒီးမ်နသုကမၤန့ၢ်အီၤကဲပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့, ဘ့ၣ်မုာ်သးဖှံကိးဒံကိးဂၤဒဲး, မၤလၢဂီၤဘၣ်လၢဂီၤ, မၤလၢဟါအီၣ်ဘၣ်လၢဟါ, မၤတသီအီၣ်ဘၣ်ခံသီ, မၤခံသီအီၣ်ဘၣ်သၢသီ, မၤတနံၤအီၣ်ဘၣ်နွံနံၤ, မၤနွံနံၤအီၣ်ဘၣ်အနံၤ 10. အဝဲန့ၣ်မ့ၢ်ဝဲဒၣ် ပျုၤထါယွၤ, အဝဲန့ၣ်မ့ၢ်ဝဲဒၣ် Sakura Story အတၢ်ဆၢဂ့ၤဆၢဝါဘၣ်ဒံၣ်ဖိဖိလံၤပုၢ်ဖိဝဲၢ်ဖိနီၢ်ဖိကၠီဖိ, ပှၤလၢကနၣ်တၢ်တဲကိးဂၤဒဲးလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.